လၢညါန့ၣ် စံးမုၢ်လီၤတသီနီၤ, လၢမ့ၢ်ဝဲဒၣ်မုၢ်ဒဲးန့ၣ်, စံးမုၢ်လီၤတသီမုၢ်ဒဲးန့ၣ်, အဝဲန့ၣ် 2764 ဒီး တၢ်တနံၤညါယကတဲပၠးသုဘၣ်ဒ်န့ၣ် တၢ်ဂ့ၢ်အီၤဒ်န့ၣ်, အဲၣ်ဒိးတဲဆိသုလၢကပၢ်ကီၢ်, ကပၢ်ကီၢ်န့ၣ် စးထီၣ်လၢ ဆံစူၤဟးဘ့ၣ်ကဲထီၣ်ကီၢ်ခိၣ်ဝံၤအလီၢ်ခံန့ၣ်, ပှၤထီၣ်ကီၢ်ခိၣ်န့ၣ် ပတဲလဲၣ်, အကတီၢ်တပှဲၤနီတဂၤဘၣ်. တၢ်လၢပကဲကီၢ်ခိၣ်န့ၣ် နီၢ်ကီၢ် 4 နံၣ်တဘျီ 4 နံၣ်တကတီၢ် 4 နံၣ်တကတီၢ်ယါန့ၣ် ဘၣ်ဖးဝဲဒၣ်, အတၢ်န့ၣ်တပှဲၤနီတထံၣ်ဘၣ် တက့ၢ်လၢ စံၣ်လီၤစံၣ်ထီၣ် စံၣ်လီၤစံၣ်ထီၣ် စံၣ်လီၤစံၣ်ထီၣ်လီၤတၢ်န့ၣ်, စးလၢဆံစူၤဟးဘ့ၣ်ဝံၤန့ၣ် ခဲန့ၣ် ကီၢ်ခိၣ်ထီၣ်ခဲတဂၤန့ၣ်, ကီၢ်ခိၣ်ထီၣ်ဝဲဒၣ် ကပၢ်ကီၢ်ခိၣ်မံၤလၢ စံကူရူး အံၣ်စံဘးဂၤန့ၣ်, အံၣ်စံဘးန့ၣ် ဝဲ အတၢ်စှၤန့ၣ်တနံၣ်ဒီးခဲခဲန့ၣ် အိၣ်ဘှံးလံ. မ့ၢ်န့ၣ် ပှၤဂဲၤထံရူၢ်ကီၢ်သဲးကလီကီလၢ political industry complex န့ၣ် အိၣ်ဝဲဒၣ်ဒီး ပှၤပာ်လီၤဝဲထံရူၢ်ကီၢ်သဲးန့ၣ် အိၣ်ဝဲဒၣ်ဒီး အတၢ်ဘျၢသ့ၣ်တဖၣ်န့ၣ် နကဘၣ်မၤမး ခီမီန့ၣ် မ့ၢ်တဘၣ်ဒီးပှၤတီၣ်ထီၣ်နၤမနုၤလဲၣ်မနုၤလဲၣ်, ထံကီၢ်ဒီး အါတက့ၢ်လၢထံကီၢ်ကိးဘ့ၣ်ဒဲးန့ၣ် ယတဲလၢပူၤကွံာ်န့ၣ် အိၣ်ဝဲဒၣ်ဒီး ကိးဝဲဒၣ် ထံကီၢ်တၢ်ဘျၢသဲစးခိၣ်သ့ၣ်စံၣ် အဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ဒီးအိၣ်ဒီးစံၣ်ညီၣ်ကွီၢ်သ့ၣ်တဖၣ်ဒီး ပှၤလဲၤတီၣ်ထီၣ်ဒီး အါတက့ၢ်လၢ ပှၤတနီၤဒီးထံၣ်ဝဲဒၣ်လၢစံၣ်ညီၣ်ကွီၢ် စံၣ်ညီၣ်ကွီၢ် အဝဲဒၣ်အနံၣ်န့ၣ် ပတဲလဲၣ် ထံၣ်ဝဲဒၣ်လၢ တၢ်အိၣ်သးမ့ၢ်တဂ့ၤဘၣ်ဒီး အါတက့ၢ်ကီၢ်ခိၣ်သ့ၣ်တဖၣ်န့ၣ် ပှၤနီၢ်စံၣ်လီၤဝံၤအီၤလီၤ. မ့တမ့ၢ်ဘၣ်ဒီး ကစၢ်န့ၣ်အိၣ်ဘှံးဂ့ၤ ဒီးအံၣ်စံဘးဒီး ကအိၣ်ဒၣ် 68 နံၣ်လီၤ. အန့ၣ်ဒ်တပှၢ်လၢကိၢ်ဘၣ်ပှၤ 68 နံၣ်န့ၣ် ပတဲလၢ okay ဒံးမး. ဒီး မ့မ့ၢ်ကွၢ် Korea နာ်ယၤက့လီၤ Korea နာ်ဂ့ၤန့ၣ် ထံရူၢ်ကီၢ်သဲးနာ်ဂ့ၤန့ၣ် ကီၢ်ခိၣ်နာ်ဂ့ၤန့ၣ် တဂၢၢ်တကျၢၤယဲၢ်ဘၣ်. ဒီးခဲကဲ မ့မ့ၢ်ကွၢ်ယသိးယိၤကီၢ်နာ်ဂ့ၤသ့ၣ်ဂ့ၤန့ၣ် ပှၤဂဲၤဝဲထံရူၢ်ကီၢ်သဲး industry complex ပှၤဂဲၤဝဲထံကီၢ်ဂဲၤဝဲကီၢ်န့ၣ် အခဲအံၤယိၤကီၢ်ခိၣ်ထီၣ်လၢအနူၢ်ထံတဂၤန့ၣ် ပှၤတီၣ်ထီၣ်ကဒီးလံ. ထီၣ်ဝံၤဒီးအဝဲတဒူၣ်တီၤလီၤ အဝဲဒူၣ်န့ၣ်ဆဲးလီၤ. ကမီၤခိၣ်ချၢန့ၣ် ပမ့ၢ်ကွၢ်ဂဲၤတၢ်ဂုာ်န့ၢ်လိာ်သးတၢ်စိတၢ်ကမီၤ တၢ်အဲၣ်ဒိးကဲခိၣ်ကဲနၢ် ဒီးတၢ်လၢတၢ်စိတၢ်ကမီၤန့ၣ် မ့ၢ်ဒၣ်တၢ်ထူးတၢ်တီၤတခါ တၢ်လီၢ်တၢ်လၤန့ၣ် မ့ၢ်ဒၣ်တၢ်ထူးတၢ်တီၤတခါန့ၣ် အဝဲန့ၣ်ပသ့ၣ်ညါတခါန့ၣ် ပှၤခိၣ်န့ၣ်ဒီး မၤဝဲဒၣ်ဒီးပတဲလဲၣ်လၢခဲဒုးဘၣ်စံၣ်လီၤလံမး, ဘၣ်စံၣ်လီၤဒီးအဝဲကစံၣ်လီၤ တၢ်ကစီၣ်အါထီၣ်လၢတနံၤညါအံၤဒုး လၢဘၣ်တၢ်ကွဲးအီၤလၢ အဝဲဒၣ် ဖျါထီၣ်ဝဲလၢ Telegram ဒုး လၢပှၤကွဲးအီၤလၢ Julie Raro န့ၣ် အဝဲပာ်ထီၣ်လၢ ကပၢ်ကီၢ်ခိၣ်တဂၤဒုး resign မး တဲဝဲဒၣ်, အဝဲဒၣ် resign တဲဝဲဒၣ်ကွဲးလီၤဖီခိၣ်ဝဲ Japanese Prime Minister resign after less than a year ခီမီဝဲကဲဘၣ်ကီၢ်ခိၣ်စှၤန့ၢ်တနံၣ်န့ၣ်, အဃိန့ၣ် တၢ်လၢထံဂ့ၢ်ကီၢ်ဂ့ၢ်န့ၣ် ပကဘၣ်နၢ်ပၢၢ်ထံဂ့ၢ်ကီၢ်ဂ့ၢ်တၢ်အိၣ်သးမး, ပမ့ၢ်တနၢ်ပၢၢ်ဘၣ်န့ၣ် ပလီၤထွံလီၤယွၤလၢ ပှၤထံဂ့ၢ်ကီၢ်ဂ့ၢ်အကျါထီဘိလီၤ. ပအိၣ်လၢကီၢ်တဘ့ၣ်တဘ့ၣ် ယဲသိးလၢအမဲရကၤန့ၣ် သ့ၣ်ဂ့ၤမး အမဲရကၤအီၤဒ်န့ၣ် လီၤဆီဒၣ်အမဲရကၤဒီးကပၢ်န့ၣ် အတၢ်န့ၣ် တၢ်အမဲရကၤ ကပၢ်ဒီး Korea န့ၣ် ပှၤသ့ၣ်တဖၣ်အတၢ်ဒ်သိးလီၤ. ခိၣ်နၢ်န့ၣ် မ့ၢ်တစဲးဝဲဘၣ်န့ၣ် အါတက့ၢ်ခးသံဝဲဒၣ်လီၤ မၤသံကွံာ်ဝဲဒၣ်လီၤ. ဒီးလၢ ဒ်သိးလၢကမျၢၢ်ကဒဲကဒဲန့ၣ် သုတအ့ၣ်လိာ်သးဂ့ၤအဂီၢ်န့ၣ် အဝဲန့ၣ်မ့ၢ်ဒၣ်တၢ် မ့ၢ်လဲၣ် တၢ်လၢထံကီၢ်လၢ democracy ကီၢ်န့ၣ် အါတက့ၢ်အိၣ်လၢ party သ့ၣ်တဖၣ်, ဒီးတဘျီဃီန့ၣ် ခီဖျိလၢ party တ party န့ၣ် အတၢ်အ့ၣ်လိာ်ဝးလိာ်သးအဃိန့ၣ်ဒီး ကဲထီၣ်ဝဲတၢ်မၤသံမၤဝီလိာ်သးလၢ party တကိး party အဝဲတၢ်သးတမုာ်သးအိၣ်မးအဃိန့ၣ်ဒီး ဒ်သိးလၢကမျၢၢ်ကဒဲကဒဲ သုတမၤသံမၤဝီလိာ်သးဘၣ်န့ၣ် အါတက့ၢ်လၢ ကီၢ်ခိၣ်တဂၤ ပှၤလဲၤတဲတၢ်မ့ၢ်တန့ၢ်ဘၣ် မ့ၢ်တဘၣ်ဒီး ဘၣ်တၢ်ခးသံကွံာ်အီၤ, ဒီးတၢ်ကဲထီၣ်သးန့ၣ် တလီၢ်လီၢ်လီၤ. မ့ၢ်လဲၣ် အမဲရကၤနာ်က့န့ၣ် ကန့ၣ် Korea န့ၣ် ကန့ၣ် အဝဲဒၣ် Japan န့ၣ်နာ်က့ကလီၤ. အဃိန့ၣ် ဘၣ်ဃးဒီးတၢ် အခီမီပှၤတဂၤန့ၣ် လၢပှၤအါဂၤကဘၣ်သံလၢ ခီမီလၢပှၤအါဂၤကအ့ၣ်လိာ်သး လၢပှၤတဂၤအဃိအစၢ်န့ၣ် ပှၤခးသံပှၤတဂၤလီၤဒီး တၢ်ဂ့ၢ်န့ၣ်ကတၢၢ်ဖဲန့ၣ်လီၤ. ခီမီဒီး ပှၤတဂၤသံလံဒီး ခီမီနအ့ၣ်လိာ်သးအလီၢ်အိၣ်လၢ တၢ်တဂၤန့ၣ်သံလံဒီး အလဲၤသးယဲန့ၣ်မး. အဃိန့ၣ်ဒီး ခဲကဲပထံၣ်လၢကီၢ်ခိၣ်တဂၤနာ်က့ Japan န့ၣ်ကီၢ်ခိၣ်ဝဲဝဲ ပှၤပတဲမးလၢပှၤတစဲးအီၤဘၣ်, ဒီးနမ့ၢ်ကွၢ်လၢအပူၤကွံာ်မးတသီကသီန့ၣ် ပှၤပာ်ဖျါထီၣ်သးလၢပှၤတစဲးအီၤဘၣ်ဒီး ပှၤမၢစံၣ်လီၤဒီးခီမီန့ၣ် အဝဲဒၣ် ဒီးပတဲမးလၢတၢ်ကတိၤလၢလၢာ်န့ၣ် အဝဲစံၣ်လီၤကွံာ်လီၤ. ဒီးအကဘၣ်စံၣ်လီၤဝဲလီၤ. မ့ၢ်လၢ အမ့ၢ်အိၣ်မ့ၢ်ယံာ်ယံာ်ဒီးပှၤမၤပှၤပာ်ဖျါသးလၢကျဲပူၤန့ၣ် အါထီၣ်အါထီၣ် မ့ၢ်တစံၣ်လီၤဘၣ်ဒီး လၢခံဒီးပှၤခးသံအီၤလီၤ. အမဲရကၤန့ၣ်ကန့ၣ် Korea န့ၣ်ကန့ၣ် ပတဲမးလၢ South Korea မးဒီး အဝဲ Japan န့ၣ် အါတက့ၢ်လၢ အဝဲသူၣ်ထီၣ်ဝဲဒၣ်တၢ်တခါန့ၣ်, အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါ ထံကီၢ်တဘ့ၣ်တဘ့ၣ်န့ၣ် ဘီရှဲတၢ်ဂ့ၢ်တၢ်ကျိၤတဒ်သိးဘၣ်. အဝဲန့ၣ် ပမ့ၢ်ကွၢ်ဒ်သိး မ့မ့ၢ်ပယီၤကီၢ်ဒ်န့ၣ် အခိၣ်နၢ်မ့ၢ်တစဲးဘၣ်ဂီၢ်ဒ်န့ၣ် ပာ်ဃာ်ခိၣ်နၢ်လဲၤလိာ်လီၤ. နကမျၢၢ်ကဒဲကဒဲန့ၣ် အ့ၣ်လိာ်သးမၤသံမၤဝီလိာ်သး နကွၢ်မးတဘူၣ်ဘၣ်. အဃိန့ၣ် ပတၢ်ဒိယသိးလၢကီၢ်ပယီၤန့ၣ် ကသိးန့ၢ်ဝ့ ပှၤတစဲးန့ၢ်ဝ့ဘၣ်န့ၣ် န့ၢ်ဝ့အိၣ်မူ န့ၢ်ဝ့သံလၢသးပှၢ်သံလီၤ. ခီဖျိပှၤစဲးန့ၢ်ဝ့တဒူၣ်ဒီး စဲးန့ၢ်အီၤဒူၣ်န့ၣ် အ့ၣ်လိာ်သးမၤသံမၤဝီလိာ်သး, ဟဲထီၣ်လၢသးစွ့မ့ၢ်ဂ့ၤ ခ့ညိၣ်မ့ၢ်ဟဲတုၤလၢမ့ၢ်အီၤလဲၤကၠိခါအံၤ, ပှၤလၢတစဲးမ့ၢ်အီၤလဲၤတဒူၣ်ဒီး ပှၤလၢတစဲးမ့ၢ်အီၤလဲၤတဒူၣ်ဘၣ်န့ၣ် အ့ၣ်လိာ်သးမၤသံမၤဝီသးလဲၤလိာ်, မ့ၢ်အီၤလဲၤဟးစဲးသး နံၤကဘှံးဘၣ်ဘှၢဘှၢ, ဟးပိမးတပျဲးဘၣ်, ဟးယီဒ့မးတက့ၢ်ဘၣ်. အဃိန့ၣ် တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအဂ့ၤဘၣ်မး ယတဲ ခီမီအံၤ ဆိကမိၣ်အကီၢ်ပယီၤနာ်က့န့ၣ် အကြၢးတဘျီဃီန့ၣ် အကြၢးကွၢ်လိဝဲထံဂၤကီၢ်ဂၤ အဘှါရှဲဝဲတၢ်ဂ့ၢ်ကီမး အဒိနမ့ၢ်တစဲးမ့ၢ်အီၤလဲၣ်ဘၣ်န့ၣ် လၢပှၤကဘၣ်သံဒီဒူၣ်ဒီထၢစါန့ၣ် ဃုထုးထီၣ်ဝဲပှၤတဂၤခံဂၤလၢ ခီမၤသံဝံၤမ့ၢ်အီၤလဲၣ်ဒီး ပှၤဖီၣ်မ့ၢ်ချုးဒီးချုးဝဲန့ၣ် ပှၤမ့ၢ်မၤသံ ခီမီန့ၣ် ပှၤကသံတၢ်အစှၤကတၢၢ်ခံဂၤသၢဂၤလီၤ. အအါကတၢၢ်န့ၣ်ခံဂၤသၢဂၤလီၤ မၤကသံဒၣ်ဒၣ် အခီမီန့ၣ် နာ်က့ဒီးမ့ၢ်အီၤလဲၣ်ဒီးသံဝဲန့ၣ် မ့ၢ်ဧါ အခီမီလၢကမျၢၢ်ကဒဲကဒဲကဘၣ်တူၢ်တၢ်ကီတၢ်ခဲ သုးဖိကဒဲကဒဲကဘၣ်မၤသံလီၤစးသးန့ၣ် အဝဲန့ၣ် ဒ်သိးကီၢ်အမဲရကၤမ့ၢ်ဂ့ၤ ဒ်သိးကပၣ်ကီၢ် ဒ်သိး South Korea န့ၣ် ဘှါရှဲဝဲတၢ်ဂ့ၢ်ယဲန့ၣ် အဒိယဲမ့ၢ်အီၤလဲၣ်လၢအပူၤဝံၤတၢ်ကဲထီၣ်သး ပှၤမ့ၢ်ခးသံမီၤဒီးအပူၤဖဲန့ၣ်ဒီးဝံၤလီၤမး မ့ၢ်ဧါ ပမ့ၢ်ခးသံဝံၤလီၤဒီး ပတဲတၢ်ကတိၤလၢလၢန့ၣ် ကမျၢၢ်နာ်က့ဒီး တဘၣ်တူၢ်ဘၣ်တၢ်နးဖှီၣ်ဘၣ်ခီမီန့ၣ် တစဲးမ့ၢ်အီၤလဲၣ်ဘၣ် အခဲခဲန့ၣ် အတၢ်ဂ့ၢ်န့ၣ်ဖျါလၢတစဲးမ့ၢ်အီၤလဲၣ်ဘၣ် ဒ်သိးကီၢ်ပယီၤတၢ်ဂ့ၢ်န့ၣ်မ့ၢ်အလဲၤသးတၢ်အိၣ်သးန့ၣ်လဲၣ် လၢအပူၤကွံာ်န့ၣ် ဒီးနမ့ၢ်ကွၢ်က့ၤဂီၤဒုန့ၣ် မ့ၢ်အီၤလဲၣ်တဂၤဒီးပာ်ဃာ်ဝဲလဲၣ်လိာ် နာ်က့ ပှၤသုးဖိကဒဲကဒဲန့ၣ် အ့ၣ်လိာ်သးဝးလိာ်သးမၤသံမၤဝီသးလဲၣ်လိာ် ကမျၢၢ်သ့ၣ်တဖၣ်ဒီးဘၣ်တူၢ်တၢ်လဲၣ်လိာ် အဃိန့ၣ် နမ့ၢ်ကွၢ်ကဒါလၢပယီၤသုးတပၤနာ်က့န့ၣ် တမ့ၢ်လၢအကဲဒိၣ်ကဲထီ ပယီၤသုးန့ၣ်တနီၤနီၤန့ၣ် အဖိမါအိၣ်န့ၣ် နးတချုးတအီၣ်ဘၣ်အီဘၣ်ဘၣ် ပယီၤသုးတနီၤနီၤန့ၣ် အဒံၣ်အဖိနာ်က့န့ၣ် တဲသုအကူလၢအကူကၤတၢ်မး တလၢတပှဲၤဘၣ်မး ခီမီန့ၣ် နခီဒုဒီး နမ့ၢ်ကွၢ်ကဒါဒီးဒိ ပထဲအဒိယပှၤကညီဒီးပယီၤလီၤမး ပတတဲလၢကလုာ်ဂၤ ပှၤကညီနာ်က့န့ၣ် အဖိမါ ပှၤကဲသုးရၢန့ၣ် အဖိမါန့ၣ် အီၣ်ဘၣ်အီဘၣ်တဘျဲဘၣ် အိၣ်လၢဟံၣ်ဃာ်ပူၤ အိၣ်ဘၣ်လၢဟံၣ်ဝၣ်ပူၤ အဃိန့ၣ်ဒီး နနးဖှီၣ်ဖှီၣ်လီၤတနီၤနီၤလီၤမး အါတက့ၢ်မး ပတဲလဲၣ် အါတက့ၢ်လၢနနးဖှီၣ်ဖှီၣ် ပှၤကညီသုးသ့ၣ်တဖၣ် ဒီးနမ့ၢ်ကွၢ်လၢပယီၤသုးနာ်က့န့ၣ် နနးဖှီၣ်ဖှီၣ်လီၤ လၢအကဘၣ် တဲလဲၣ် တဘျီဃီန့ၣ် တက့ၤထံၣ်ဘၣ်ဖိ တက့ၤထံၣ်ဘၣ်မါဘၣ် ဒီးလၢဘၢၣ်စၢၤန့ၣ် ဘၣ်မၤသံလီၤဖဲသး န့ၣ် ဘၣ်မၤသံလီၤသးန့ၣ် မ့ၢ်ကွၢ်က့ၤန့ၣ် တၢ်ကဲဘျုးကဲဖှိၣ်တအိၣ်နီတမံၤဘၣ် ဒီးအတကဲထီၣ်တၢ်ဘျုးကဲဘျုးကဲဖှိၣ်လၢအဟံၣ်ဖိဃီဖိဂီၢ်ယံၤဘၣ် အတကဲတၢ်ဘျုးတၢ်ဖှိၣ်လၢထံကီၢ်ဂီၢ်ဘၣ် မ့ၢ်လၢထံကီၢ်တဘ့ၣ်တုၤလၢနအ့ၣ်လိာ်သးဒီယုၢ်ဒီဖျၢၣ်လီၤန့ၣ် နဒုးလိာ်သးယါဒီးတၢ်လဲၤထီၣ်အိၣ်တသ့ဘၣ်မး တၢ်ဖဲန့ၣ် အဝဲန့ၣ်တၢ်တခါဒီး ယအဲၣ်ဒိးတဲမးဝဲန့ၣ် ယအဲၣ်ဒိးဟ့ၣ်ဒိတဲယသိးလၢကပၢ်ကီၢ် ယသိးကပၢ်ကီၢ်မ့ၢ်ဂ့ၤ Korea မ့ၢ်ဂ့ၤန့ၣ် အဝဲန့ၣ် အါတက့ၢ်လၢပှၤမ့ၢ်တစဲးဘၣ် ခိၣ်နၢ်သ့ၣ်တဖၣ်န့ၣ် စံၣ်လီၤလီၤ ပတစဲးမၤဝဲလၢၤဘၣ် အဝဲန့ၣ် ဒီးမ့ၢ်စဲးမၤဝဲတံၤတံၤဒီး ပှၤခးသံအီၤယ့ၣ်လီၤ အဝဲန့ၣ်လဲၤယၤန့ၣ်မး အဝဲန့ၣ် အဝဲပှၤတပာ်အီၤယသိးပယီၤကီၢ်ဘၣ် ပယီၤကီၢ်န့ၣ် အခိၣ်နၢ်တဂ့ၤဘၣ်နာ်က့န့ၣ် ပာ်ဝဲလဲၤလိၤနီၤ နာ်က့ ကလဲၤကဒဲကဒဲအမၤသံမၤဝီလိာ်သး အဃိန့ၣ် အဝဲတမ့ၢ်တၢ်လၢအဂ့ၤဘၣ် အဝဲန့ၣ် ယဟဲက့ၤဒီးကဒါန့ၣ်လၢထံကီၢ်ညီတၢ်ဂ့ၢ်ဒီး ပထံၣ်ခဲခဲတၢ်ကစီၣ်ဟးထီၣ်ဒီးဒူၣ်ဒီထၢလီၤမးနီၤ ဒ်သိးလၢ DKBA မ့ၢ်ဂ့ၤ PC မ့ၢ်ဂ့ၤ DKBA လီၤဆီ DKBA ဒီး BGF မးနီၤ အဝဲဒၣ် လီၤဆီဒၣ်လၢ DKBA ပတဲလၢ DKBA တဒူၣ်အံၤဒီး အဝဲဒၣ် BGF တဒူၣ်မးနီၤ တဲဝဲဒၣ်လၢခီမီ လၢပယီၤမၤတၢ်ဃုထၢတဝီညါန့ၣ် ပတဲမးလၢအဖုၣ်ယါလၢတတြီဝဲဘၣ်မးနီၤ မ့မ့ၢ်လၢ KNU ဒုးတြီဝဲမးနီၤ KNU ဒုးတြီဝဲ တြီဝဲဒၣ်ပယီၤတၢ်ဃုထၢ ဒီးမ့မ့ၢ်အသိးလၢ KTLA အီၤဒုးန့ၣ် အဝဲဒုးတတဲဒၣ်နီတမံၤဘၣ် တဲဝဲပယီၤတၢ်မၤဒီးပယီၤမၤဝဲလီၤ အကစၢ်တၢ်မၤအိၣ်ဒီးမၤဝဲလီၤ မ့မ့ၢ်လၢ PC ဒူၣ်အီၤဒုး တတဲဒၣ်ဘၣ် တၢ်ဒူၣ်နာ်က့ တနၢ်ဟူတဲနီတမံၤဘၣ် တၢ်အိၣ်သးခဲခဲ ဒီးမ့မ့ၢ်လၢ DKBA လၢ အဝဲ DKBA န့ၣ် အိၣ်ခံဒူၣ် ယဆိကမိၣ်န့ၣ် အကြၢးဆီတလဲက့ၤအမံၤမး ခီမီလၢသိးလၢ DKBA ယဲသိးလၢ ကိးဝဲလၢ DKBA benevolent ခီမီ DKBA လၢအဝဲဘါသီခါတဒူၣ် လၢအဝဲကိးဒူၣ်န့ၣ် တမ့ၢ်ဘါသီခါဘၣ်တဒူၣ်န့ၣ် ဆိကမိၣ်အကြၢးဆီတလဲက့ၤမံၤ ဒ်သိးလၢပှၤခွဲးကဘၣ်မး ကိးန့ၢ်က့ၤအမံၤတခါခါ ကိးလီၤဆီက့ၤအတစဲးမး ခီမီန့ၣ် ကညီတၢ်ဂုၤထီၣ်သီထီၣ်သုးမုၢ်ဒိၣ်ဧါ တခါခါမး ခီမီန့ၣ် ကိးက့ၤလၢ Democratic Karen Development Army န့ၣ် ကိးက့ၤယၤနၤ လၢ B တဖျၢၣ်န့ၣ် ပလီၤက့ၤလၢ Development Army န့ၣ် မ့တမ့ၢ်အီၤဒီး နသူကဒါက့ၤလၢ အဝဲဒၣ် အဝဲ DK အခီမီဒၣ်န့ၣ် DKBA DKBA မး အဝဲခါန့ၣ် DKBA ခီမီ Democratic Karen Development Army န့ၣ် အဝဲန့ၣ်ဆီလဲက့ၤယၤတဒူၣ်အံၤတဲသု အဝဲတဒူၣ်အီၤဒီးပာ်ဃာ်ဝဲ DKBA လၢ original ခီမီ Democratic Karen Buddhist Army န့ၣ် မ့ၢ်ဒီးပာ်ဃာ်ဝဲဒီးပာ်ဃာ်ဒၣ်ဝဲ ခီမီန့ၣ် မ့ၢ်ခွဲးလီၤဆီယၤ မ့ၢ်တဲ DKBA အိၣ်ခံဒူၣ်ခံဒူၣ် ဒီး DKBA လၢအ Buddhist တဒူၣ်နာ်က့ၤလၢအဘါသီခါတဒူၣ်နာ်က့ၤဒီး တတဲအနီတမံၤန့ၣ် ဖျါလၢအဝဲအီၤဒီး တၢ်တဒူၣ်အီၤဒီး မၤတံၤမၤတကိးဒီးပယီၤ ဒီးဘူးဘူးတံၢ်တံၢ်လီၤ. အဃိဒီးနမ့ၢ်ကွၢ်လၢယတဲလီၤဝံၤလၢ ပှၤအိၣ်သၢဒူၣ်လွံၢ်ဒူၣ်အံၤန့ၣ် နမ့ၢ်ကွၢ်လၢ integration ပှၤလၢအတမၤတကိးတၢ်ဒီးပယီၤဘၣ် တမၤတၢ်ပတုာ်တၢ်ခးဘၣ်န့ၣ် အိၣ်ဒၣ် KNU တဒူၣ်ဒီး KTLA ပှၤခံဒူၣ်အံၤ တမၤတၢ်ပတုာ်တၢ်ခး တၢ်အိၣ်သးခဲခဲအံၤလံမး တၢ်ခးဒီးပယီၤဘၣ် အဝဲဒၣ် တမၤဝဲဒၣ် တမၤတံၤမၤတကိးဒီးပယီၤယဲဘၣ် ပတဲဒၣ်ကတိၤလၢအဝဲ တကိးလၢ integration မးနီၤ အတလဲၤနုာ်လီၤ လၢပယီၤအိၣ်ယဲဘၣ် မ့မ့ၢ်လၢခံဒူၣ်တဒူၣ်အီၤဒီး non integration မ့ၢ်ယၤသိးလၢ DKBA မ့ၢ် PC မ့ၢ်ဂ့ၤန့ၣ် အဝဲန့ၣ် တလဲၤနုာ်လီၤလၢပယီၤပူၤန့ၣ် ဘၣ်ပတုာ်တၢ်ခး အဝဲန့ၣ် ယၤဒီး DKBA န့ၣ် ပနၢ်ပၢၢ်သ့လီၤလၢအဝဲ ခီမီန့ၣ် အဝဲ တသ့ဘၣ်သ့ဒုး ခီမီန့ၣ် အဝဲတတြီဝဲဒၣ် ပယီၤမၤတၢ်ဃုထၢဘၣ် မၤ ceasefire မ့ၢ်လီၤ အိၣ်ဒၣ်လၢ ceasefire ဆၢကတီၢ်အီၤဒ်န့ၣ် နမ့ၢ်လဲၤတြီဝဲဒၣ်ပယီၤဒ်န့ၣ် အဝဲန့ၣ်ကဲထီၣ်ဝဲနဒုၣ်နဒါလီၤ ခီမီန့ၣ် ခီမီန့ၣ် တၢ်လၢပှၤတဲလၢ ceasefire လံခီမီန့ၣ် တၢ်လၢတၢ်ပတုာ်တၢ်ခးန့ၣ် ဘျီခီန့ၣ် ပှၤပတုာ်တၢ်ခးန့ၣ် နမၤလၢနမၤဘၣ် ယမၤလၢယမၤဘၣ်လီၤ ခီမီတဂၤလၢကစၢ်စရီမး နပတခးလိာ်သးဝဲခဲအံၤန့ၣ် ကွၢ်လၢနမၤဘၣ်န့ၣ်မၤ ယဲန့ၣ် ယကွၢ်လၢယမၤဘၣ်န့ၣ်မၤလီၤ နပခးလိာ်သး အဝဲန့ၣ်တၢ်ပတုာ်တၢ်ခးပမၤတခါ မ့မ့ၢ်အသိးလၢ partial integration အီၤဒ်န့ၣ် အဝဲန့ၣ် နီၣ်ဂံၢ် 3 အသိးလၢ BGF အီၤဒ်န့ၣ် ပကိးမးလၢခဲန့ၣ် အဝဲန့ၣ် နုာ်လီၤဝဲဒၣ်တကုာ် နုာ်လီၤဝဲဒၣ်လၢ မတၤလဲၣ် နုာ်လီၤလၢယီၢ်ဒ့ နုာ်လီၤလၢခိၣ်တကုာ်ခီမီ OK ယတူၢ်လိာ်နတၢ်န့ၣ်တဝးဘျဲၣ် နာ်က့ယပာ်တ့ၢ်လံကစၢ်ဂီၢ်တဝးဘျဲၣ် အဃိန့ၣ် လၢတၢ်အိၣ်သးဖီခိၣ်န့ၣ် တၢ်အီၤဒ်န့ၣ် အဝဲအမၤသကိးတၢ်ဒီးပယီၤဘၣ်လီၤ. ဒီးပမ့ၢ်ကွၢ်ကဒါက့ၤလၢ full integration ပှၤလၢက့ၤနုာ်လီၤမၤက့ၤပယီၤ မၤက့ၤဝဲဒၣ်ပယီၤ က့ၤလီၤကဲထီၣ် ပှၤလၢပာ်သးလၢကက့ၤအိၣ်က့ၤအီၣ်က့ၤဒီးပယီၤလၢပှဲၤတုာ် ကီလၢတၢ် ကဲထီၣ်က့ၤမး ပတဲ တၢ်လၢကဲထီၣ်က့ၤဝဲပယီၤကီၢ်ပှဲၤတုာ် ပယီၤပှဲၤတုာ်န့ၣ် ပတဲအသိးလၢဖဲတၢ်ဒိယသိးလၢ ပဖုမါယ့မီၤသ့ၣ်ဖှဲးန့ၣ် ဖုမါယ့မီၤန့ၣ် တမ့ၢ်တအိၣ်တဂၤ ဒ်သိးလၢပှၤကညီဖါထံးန့ၣ်အိၣ်ယံၤ တဘျုးဖါထံးညါယံၤ အဝဲန့ၣ်ပာ်ယံၤဒီး မ့မ့ၢ်ပကွၢ်ယသိးလၢဖုမါဝ့ခဲးသါအီၤဒ်အဝဲန့ၣ် ကဲဒၣ် integration တကဒူၣ်ဃီလီၤ နာ်က့န့ၣ် ခီဖျိလၢပယီၤကဒဲကဒဲအ့ၣ်လိာ်သးအဃိန့ၣ်ဒီး အဝဲအီၤဒ်န့ၣ် ပတဲလၢခဲခဲမ့ၢ်ကွၢ်လၢပှၤကညီတၢ်အိၣ်သးန့ၣ် နမၤ full integration နာ်က့န့ၣ် အတညီဘၣ်. နမ့ၢ်မၤ full integration ပယီၤမ့ၢ်အ့ၣ်လိာ်သးန့ၣ် ပှၤကညီနာ်က့န့ၣ် အကလီၤဖးလီၤ. အကအိၣ်ဃူဝဲန့ၣ်တဒူၣ် အဝဲကအိၣ်ဃူဒူၣ်ကတဲဖးခံဖုဒီးကအ့ၣ်လိာ်သးလီၤ. ပယီၤမ့ၢ်အ့ၣ်လိာ်သးန့ၣ် ဘၣ်အ့ၣ်လိာ်သးလီၤတၢ်န့ၣ် ခီမီတၢ်လၢပယီၤအီၤဒ်န့ၣ် မ့ၢ်ကွၢ်လၢတၢ်တဲစိၤန့ၣ် ကဲပှၤတကလုာ်လၢအ့ၣ်လိာ်သးလၢခံလၢပျၢၤလံ. ပှၤတကလုာ်လၢအ မၤသံက့ၤအမိၢ်ပၢ် နကွၢ်လၢစီၤပၤမ့ၢ်ထီၣ်တဂၤဂၤ အစီၤပၤဂ့ၢ်ကျိၤသ့ၣ်တဖၣ်န့ၣ် ဒီး အခီမီန့ၣ် ပမ့ၢ်ကွၢ်က့ၤလၢပှၤကညီန့ၣ် solution န့ၣ် တၢ်ဂ့ၢ်ကီလၢအကဘှါရှဲဝဲခဲခဲန့ၣ် ပဘၣ်သ့ၣ်ညါလၢ ပမ့ၢ်က့ၤမၤဝဲ full integration န့ၣ် ပကဘၣ်အ့ၣ်လိာ်သးလီၤတံၢ်လီၤ. မ့ၢ်လၢပယီၤန့ၣ် အကအ့ၣ်လိာ်သးဒီး တဘျီဘျီန့ၣ် အ့ၣ်လိာ်သးလီၤ. မ့ၢ်အ့ၣ်လိာ်သးန့ၣ် ဘၣ်အ့ၣ်လိာ်သးဝဲန့ၣ် full integration အဃိန့ၣ်ဒီး ပမ့ၢ်က့ၤမၤဝဲဒၣ်ဖဲ partial integration ဒီး BGF မၤဝဲခဲခီန့ၣ်န့ၣ် အကဲဘျုးတခါလၢ ပယီၤမ့ၢ်အ့ၣ်လိာ်သးနာ်က့န့ၣ် နမ့ၢ်တအဲၣ်ဒိးမၤပၣ်ဃုာ်ပၣ်ဂီၢ်န့ၣ် မၤသးသ့ ခီမီအိၣ်လၢနကစၢ်ကျိာ်လီၤ. သုအ့ၣ်လိာ်သးအ့ၣ် နာ်က့န့ၣ် တၢ်ဂ့ၢ်ဝဲန့ၣ် တဘၣ်ဃးဘၣ်အံၤတမး အဝဲန့ၣ် နီၣ်ဂံၢ် 3 န့ၣ် လၢပယီၤအ့ၣ်လိာ်သးယဲန့ၣ် တၢ်ကဲဘျုးကဲဖှိၣ်အိၣ် နီၣ်ဂံၢ် 2 န့ၣ် လၢပယီၤအ့ၣ်လိာ်သးအဃိန့ၣ်ဒီး ပတုာ်တၢ်ခး သုအ့ၣ်လိာ်သးအ့ၣ်ဒၣ်ဝဲ တခးသုဘၣ်သုတခးယၤ အဝဲန့ၣ် အအိၣ်မူဝဲသ့မၤဝဲသ့နီၣ်ဂံၢ် 2 ဒီးမ့မ့ၢ်လၢနီၣ်ဂံၢ် 1 တဒူၣ်ဃီဒုန့ၣ် တမျိုး နီၣ်ဂံၢ် 1 တဒူၣ်ဃီဒုန့ၣ် နီၣ်ဂံၢ် 1 တဒူၣ်ဃီန့ၣ် ပတဲမးလၢအိၣ်ခံဖု နီၣ်ဂံၢ် 1 တဒူၣ်ဃီဒုန့ၣ် ယသးလၢ KNU ဃီဒုန့ၣ် အဝဲကလဲၤဘှီဝဲဒၣ်ပယီၤထံဒူကီၢ်သဲး ကလဲၤဘှီပယီၤတဘ့ၣ်န့ၣ် အကီၢ်တဘ့ၣ်န့ၣ် သ့ၣ်ညါဘၣ် ကလဲၤဘှီဝဲ constitution ဘ့ၣ်န့ၣ် ကဆီတလဲဝံၤပယီၤလုၢ်လၢ် တကဲပဝးဖဲန့ၣ်မးဝဲန့ၣ် အန့ၣ်တၢ်လဲၤတမျိုးဒီး အဝဲနီၣ်ဒု အဝဲအီၤဒုန့ၣ် ပှၤတဒူၣ်ဃီန့ၣ် ပယီၤခံဒူၣ်န့ၣ် မ့ၢ်အ့ၣ်လိာ်သးထီဘိယါန့ၣ် အတၢ်လဲၤဘှီဝဲန့ၣ် ကဲသးတသ့နီတဘျီဘၣ်. အဝဲန့ၣ် အတၢ်ဂ့ၢ်ကီတခါယံၤ ဒီးမ့ၢ်ဘျီဒုန့ၣ် တလိၤတလိၤလၢပယီၤလၢအ့ၣ်လိာ်သး ပယီၤလၢအ့ၣ်လိာ်သးခံဒူၣ်တၢ်ခဲခးပိၢ်အဂီၢ်ဒံး ပမ့ၢ်ကွၢ်ဒ်သိးလၢ KTLA ခဲခဲအီၤဒုန့ၣ် ပှၤတဒူၣ်အီၤဒုန့ၣ် KTLA အီၤဒုန့ၣ် အဝဲနီၣ်ဒု ဒွးလၢကမၤကစၢ်ထံကီၢ်မၤကီး ခီမီ ဒ်သိးတဲဝဲမး မ့ၢ်အတမ့ၢ်အဒုပတဲတဘၣ်ဘၣ် ပမ့ၢ်နၢ်လၢကတၢၢ်ခီမီ ပယီၤတၢ်ဂ့ၢ်န့ၣ် ပယီၤမၤဒၣ်ဝဲ ပယီၤကီၢ်ပယီၤမ့ၢ်ပှၤကညီ ပဝဲပှၤကညီပကသူၣ်ထီၣ်ပကစၢ်ကီၢ်လီၤဆီတဘ့ၣ်ယ့ၢ်လီၤ မၤဃုာ်မၤဂီၢ်ဒီးပယီၤတကဲလၢၤဘၣ် အတၢ်ပီးတၢ်တဲန့ၣ် အလဲၤအါယါန့ၣ်မး တမ့ၢ်လၢကလဲၤဆီတလဲပယီၤကီၢ် ကလဲၤမၤဝဲယသးလၢ ပှၤလိၤတဲဝဲ federal မ့ၢ်တမၤမး အဃိန့ၣ်ဒီး အတၢ်န့ၣ်လဲၤယါန့ၣ် နာ်က့တမံၤတမံၤဂ့ၤန့ၣ် ပှၤကညီန့ၣ် အကမၤဖဲလဲၣ်မၤန့ၣ်ဂ့ၤန့ၣ် မ့တမ့ၢ်လၢတၢ်လဲၤဆူၣ်ထံသဘျ့ကီၢ်သဘျ့ဘၣ်န့ၣ် အကလီၤတဲာ်ဝဲဒၣ်လၢနီၣ်ဂံၢ် 1 ခံ 3 4 ဂၤထီဘိလီၤ. 1 ခံ 3 4 1 ခံ 3 4 စံၣ်ထီၣ်စံၣ်လီၤဖဲလီၤ. အဃိဒီးပကထံၣ်ခဲခဲန့ၣ် ဘၣ်မနုၤလၢ DKBA ဘၣ်မနုၤလၢနီၣ်ဂံၢ် 2 တဒူၣ်န့ၣ် နီၣ်ဂံၢ် 3 တဒူၣ်အံၤန့ၣ် ပတဲမးနီၣ်ဂံၢ် 2 နီၣ်ဂံၢ် 3 တဒူၣ်အံၤန့ၣ် နီၣ်ဂံၢ် 2 နီၣ်ဂံၢ် 3 တဒူၣ်န့ၣ် ဘၣ်မနုၤလၢ အတထီဒါဝဲဒၣ် အတထီဒါဝဲဒၣ်ပယီၤတၢ်ဃုထၢဘၣ်န့ၣ် တၢ်တထံၣ် တၢ်လၢပပှၤကညီန့ၣ် ကိးဒူၣ်ဒဲးန့ၣ် ပတဲမးလၢ ပဃ့မၤဝဲနီၣ်ဂံၢ် 1 ခံ 3 န့ၣ် ပှၤသ့ၣ်တဖၣ်န့ၣ် အဝဲကလၢ ဒ်သိး DKBA မ့ၢ်ဂ့ၤ PC မ့ၢ်ဂ့ၤ ပှၤ KNLA မ့ၢ်ဂ့ၤန့ၣ် ဒ်သိးပှၤတဒူၣ်အံၤဃီန့ၣ်န့ၣ် နီၣ်ဂံၢ် 2 နီၣ်ဂံၢ် 3 န့ၣ် ပဘၣ်နၢ်ပၢၢ်လၢ ပှၤကညီတၢ်အိၣ်သးခဲခဲန့ၣ် တဂၤတဂၤဟံးန့ၢ်ကစၢ်တၢ်ဘံၣ်တၢ်ဘၢလီၤ. ခီမီမတဂၤမးဟံးန့ၢ်တၢ်ဘံၣ်တၢ်ဘၢတသ့ဘၣ်. အနီၢ်ကစၢ်ဒၣ်ဝဲဘၣ်ဟံးန့ၢ်တၢ်ဘံၣ်တၢ်ဘၢအဃိန့ၣ် တၢ်လၢကြၢးဘၣ်အီၤဒီးတၢ်ဘၣ်အီၤဒီး တၢ်လၢအမၤဝဲသ့ဒီးမၤဝဲလီၤ. မ့ၢ်ဝဲလဲၣ် ယတဲဝံၤလၢတၢ်လၢပှၤသုးဖိန့ၣ် တၢ်လၢသုးန့ၣ် တၢ်လၢပှၤကဲသုး တၢ်ဝဲသုးလဲၤလီၤ ယတဲခဲခဲ တၢ်ခံသၢဖှဲးအိၣ်သုးလဲၤလၢ တၢ်လၢသုးန့ၣ် နမ့ၢ်တအိၣ်လၢတၢ်ဒုးပျီပူၤဘၣ် နမ့ၢ်တဘျီလၢ်လၢ်လၢကျိလၢနစုလိၤန့ၣ် မ့ၢ်ဒၣ်နအိၣ်လၢတၢ်ဒုးပျီပူၤလီၤ. အဃိန့ၣ် တၢ်လၢနအိၣ်လၢတၢ်ဒုးပျီပူၤန့ၣ် ပှၤလၢအမၤစၢၤနၤသ့န့ၣ် နီၣ်ဂံၢ်တၢတဂၤမ့ၢ်တဂၤ နကစၢ်လီၤ. ပှၤဂၤမၤစၢၤနၤသ့ဘၣ် နအိၣ်တၢ်ဒုးပျီပူၤန့ၣ်. အဃိန့ၣ် တၢ်လၢတၢ်ဒုးပျီပူၤန့ၣ် ပှၤလၢအမၤစၢၤနၤသ့န့ၣ် မ့ၢ်ဒၣ်နကစၢ်လီၤ. အဃိန့ၣ်ဒီး တၢတဂၤ နီၣ်ဂံၢ်ခံတဂၤန့ၣ် မၤစၢၤနၤသ့န့ၣ် နတံၤသကိး, နီၣ်ဂံၢ်သၢတဂၤန့ၣ် နဒုၣ်နဒါ. အဃိန့ၣ်ဒီး နီၣ်ဂံၢ်ပှၤအိၣ်လၢ DKBA မ့ၢ်ဂ့ၤ PC မ့ၢ်ဂ့ၤ BGF မ့ၢ်ဂ့ၤ ပှၤသ့ၣ်တဖၣ်န့ၣ် အမ့ၢ်တအိၣ်လၢတၢ်ဒုးဆၢကတီၢ်ဒၣ်လဲာ်မ့ၢ်ဂ့ၤန့ၣ် အိၣ်လၢတၢ်ဒုးပျီပူၤလီၤ. တၢ်ဒုးပျီပူၤန့ၣ် ကွၢ်ဝဲလံ ဒ်သိးအမူကသ့အဂီၢ်န့ၣ် ပှၤလၢမၤစၢၤအသ့န့ၣ် မ့ၢ်ဒၣ်အကစၢ်လီၤ. အကစၢ်မ့ၢ်တမၤစၢၤလိာ်သးဘၣ်, အကစၢ်မ့ၢ်တဆၢတဲာ်တၢ်ဆၢတဲာ်လၢဘၣ်ဘၣ်ဒီး အကသံလီၤ. မ့ၢ်ဝဲလဲၣ် အတံၤသကိး ပမ့ၢ်ကွၢ်ကကဲန့ၣ် အတံၤသကိးတအိၣ်ဘၣ်. BGF ကလဲၤဃ့တၢ်မၤစၢၤလၢ ပတဲမးလၢ PC အိၣ် PC နးတချုးက့လီၤ. PC ကလဲၤဃ့တၢ်မၤစၢၤလၢ DKBA အိၣ် DKBA နးတချုး, PC ကလဲၤဃ့တၢ်မၤစၢၤလၢ BGF အိၣ် BGF နာ်က့န့ၣ် လၢကျိၤကျါဒၣ်န့ၣ် ကစၢ်နးတချုးလီၤ. အမူကသ့အဂီၢ်မၤလီၤ. BGF ကလဲၤဃ့တၢ်မၤစၢၤလၢ KNU, KNU န့ၣ် လၢကစၢ်ဂီၢ်နးတချုးလီၤ. KNU န့ၣ် မၤတအိၣ်ဘၣ်စၢၤလၢကစၢ်ကီၢ်ပူၤ အိၣ်ဖဲလၢမဲၢ်ဆီပူၤန့ၣ် အဃိန့ၣ် နးလီၤစဲးဒီးတၢ်ဒူၣ်န့ၣ် အဒီး နကလဲၤဃ့တၢ်မၤစၢၤလၢ KTLA မး, KTLA အဂီၢ်ဒုဒီး ဟဲပၢၢ်ထီၣ်ဖဲ အဝဲဒၣ်မုၢ်ကီၢ်အံၤလီၤဒီး အဝဲန့ၣ် အတနံၣ်ခံနံၣ်လီၤအဃိန့ၣ် မ့မ့ၢ်ပှၤဖိဒံဖိသၣ်ဒီး အအီၣ်ဒံးတၢ်နုထံအံၤဒီးအဃိန့ၣ် ကလဲၤဃ့တၢ်မၤစၢၤနၤ နမၤစၢၤနၤတဘၣ်ဘၣ် လၢကစၢ်ဂီၢ်နာ်က့န့ၣ် ပတဲလၢ အနးတချုးက့လီၤ. အဃိန့ၣ်ဒီး ပှၤကိးဒူၣ်ဒဲးအံၤန့ၣ် ပှၤတၢခံသၢရၢၢ်န့ၣ် မ့ၢ်တဲလၢန့ၣ် ဒ်သိးအမူကသ့အဂီၢ်ဒီး ဘၣ်မၤဝဲလီၤ. ခီမီန့ၣ် အလီၢ်တအိၣ်လၢကဘၣ်တဲဆါလိာ်သးဘၣ်, အလီၢ်တအိၣ်လၢကဘၣ် မၤနၢၤအီၣ်ဃီလိာ်သးမး တဂၤလၢယတၢ်ထံၣ်န့ၣ် နာ်က့အဂီၢ်ဒုန့ၣ် ပှၤတၢ်တဖၣ်ဒု ပှၤတနီၤဒုတဲလီၤအဃိန့ၣ် ပှၤကညီတၢ်ဂ့ၢ်ကီန့ၣ် နီၢ်ဒိၣ်ကတၢၢ်န့ၣ် ပှၤကညီတၢ်ဂ့ၢ်ကီလၢပဘၣ်ကွၢ်ဆၢၣ်မဲာ်ဒိၣ်ကတၢၢ်ခဲခဲန့ၣ် ပှၤကညီတၢ်ပၢၢ်ဆၢနံၣ် 70 န့ၣ် ထံဂၤကီၢ်ဂၤမၤတံၤမၤသကိးတသ့ဘၣ်. ထံဂၤကီၢ်ဂၤ ဆါန့ၢ်တၢ်စုကဝဲၤလၢဖီၣ်သဲစးတသ့ဘၣ်. နစံမ့ၢ်အိၣ်ဒၣ်လဲာ်မးန့ၣ် ပှၤဆါန့ၢ်တၢ်စုကဝဲၤလၢဖီၣ်သဲစးတသ့ဘၣ်. တၢ်ဂ့ၢ်ကီဒိၣ်ကတၢၢ်လီၤ. ဝဲခဲခဲန့ၣ်မ့ၢ် အခဲခဲပယီၤအီၤဒုန့ၣ် နကွၢ်တၢ်အိၣ်ဆိးလီၤ. ကဘီယူၤအိၣ် မီတကါအိၣ် တၢ်လၢအလိၣ်ဘၣ်န့ၣ် ပယီၤန့ၣ် တၢ်အိၣ်ခဲလၢာ်လီၤ. ပှၤကညီန့ၣ်တအိၣ်ဘၣ်. အဃိန့ၣ် ပသ့ၣ်ညါလီၤ ပှၤကညီဖိန့ၣ် ဘၣ်ပှ့ၤဟုၣ်ပှ့ၤဘျၣ် တၢ်စုကဝဲၤလၢယိၤကီၢ်ဒီး တဘျီဃီယိၤဖီၣ်ဘၣ်, ယိၤအီၣ်လီၤဘၣ်. အဝဲန့ၣ် ခီမီန့ၣ် တၢ်ဂ့ၢ်ဘၣ်န့ၣ် နဘၣ်ဆိကမိၣ်ဒံးမး ခီမီန့ၣ် ပှၤတနီၤဒုတဲမး တဲပှၤတနီၤဒုကတဲဆါ DKBA ပှၤတနီၤတဲဆါအဝဲ BGF ပှၤကတဲဆါကလုာ်ကလုာ် နာ်ပှၤတဲဆါရၢၢ်န့ၣ် ယအဲၣ်ဒိးတဲယၤအံၤ ယအဲၣ်ဒိးတဲ DKBA PC အဝဲဒၣ် BGF သ့ၣ်တဖၣ်န့ၣ် KTLA မ့ၢ်ဂ့ၤ, ပှၤတဲဆါသုန့ၣ် တဲဆါ ပှၤတဲဆါသုန့ၣ် တသံန့ၢ်သုကစၢ်ဘၣ်. နာ်က့န့ၣ် သုအိၣ်လၢတၢ်ဒုးပျီပူၤန့ၣ် သုမၤမ့ၢ်တသ့ဘၣ်န့ၣ် သံန့ၢ်သုကစၢ်လီၤ ဒ်ဝဲန့ၣ်. ပှၤလၢတဲဆါရၢၢ်န့ၣ် အိၣ်လၢကလံၤကျါဒၣ်လီၤ. တဲဒၣ်ဝဲတလိၣ်ဆွံလီၤလၢနၢ်ပူၤဘၣ်. နာ်က့န့ၣ် သုအိၣ်လၢတၢ်ဒုးပျီပူၤန့ၣ် သုမၤမ့ၢ်တသ့ဘၣ်န့ၣ် သုသံလီၤ. အဝဲန့ၣ် သုကစၢ်ဒီးကသံ သုဖိသုမါဒီး ကဘၣ်ထံၣ်ဘၣ်တၢ်နးတၢ်ဖှီၣ်တၢ်ခွါလၢ အခဲခဲန့ၣ် ပှၤကညီဖိခဲန့ၣ် မ့မ့ၢ်တဲလၢကလီကီလၢ security ပှၤကညီဖိအံၤန့ၣ် တဂၤမးတဟံးန့ၢ်တၢ်ဘံၣ်တၢ်ဘၢဘၣ်. အနီၢ်ကစၢ်ဒၣ်ဝဲဘၣ်ဟံးန့ၢ်တၢ်ဘံၣ်တၢ်ဘၢကိးဂၤဒဲးလီၤ. မ့ၢ်န့ၣ် KNU KNLA နာ်က့န့ၣ် အကသးဟုၣ်နံၤဟုၣ်သးလီၤ. ပတဲလဲၣ် တနီၤနီၤန့ၣ် အကဲသုးနာ်က့န့ၣ် အဖိအမါန့ၣ် ဘၣ်အိၣ်လၢဒဲကဝီၤပူၤလီၤ. အဖိဝၤတအိၣ် အဖိအမါန့ၣ် အတအိၣ်ဘၣ်လၢအမုာ်ခုၣ်ဘၣ် အိၣ်လၢဒဲကဝီၤပူၤ ဘၣ်ထုးအီၣ်စက့လီၤ. ပှၤကညီသုးနာ်က့န့ၣ် KNLA KNDO နာ်က့န့ၣ် တနီၤနီၤန့ၣ် လဲၤတၢ်မဲာ်ညါန့ၣ် ဟဲက့ၤလီၢ်ခံန့ၣ် ဘၣ်အဝဲအိၣ်လၢဒဲကဝီၤပူၤဒီး ပှၤဘၣ်ဟ့ၣ်ဒုးအီၣ်ဒီးလၢ နာ်က့ခဲခဲန့ၣ် တၢ်အိၣ်သးအီၣ်ဆီတလဲ ပှၤတဒုးအီၣ်လၢတၢ်အီၣ်တၢ်အီဘၣ်ဒီး ဘၣ်သ့ၣ်ခါဆူညါန့ၣ် ဆိကမိၣ် ပှၤလၢအကလဲၤကဲသုးအဂီၢ်ဒီးကလီၤစှၤ မ့ၢ်လဲၣ် နလဲၤကဲသုးဒီးလၢလီၢ်ခံအီၤဒီး နဖိနမါမ့ၢ်တအီၣ်ဘၣ်အီဘၣ်အီၤဒီး ကဲတၢ်ဂ့ၢ်ကီအိၣ်မး တၢ်သ့ၣ်တဖၣ်န့ၣ် အဃိန့ၣ်ကလီၤစှၤန့ၣ် အဂီၢ်ဒ်သိးလၢ BGF မ့ၢ်ဂ့ၤ PC မ့ၢ်ဂ့ၤ DKBA မ့ၢ်သ့ၣ်တဖၣ်န့ၣ်န့ၣ် ခီမီ တၢ်ဂ့ၢ်ကီအိၣ်မး နကဒုးပယီၤန့ၣ် နကဒုးပယီၤန့ၣ် နဂံၢ်နဘါကဘၣ်အိၣ် နသုးန့ၣ် ယတဲဝံၤလၢပှၤကညီန့ၣ် အကဒုးပယီၤန့ၣ် အသုးကဘၣ်အိၣ်တုၤလၢကလီၢ်ညါကဲ အသုးမ့ၢ်တအိၣ်လၢကလီၢ်ဘၣ်န့ၣ် ကဒုးပယီၤအဂီၢ်န့ၣ် ဖးနးညါ မ့ၢ်ဘျီဒုန့ၣ် ပှၤနဒုးပယီၤအဂီၢ်န့ၣ် နသုးကအိၣ်လၢကလီၢ်အဂီၢ်န့ၣ် ပှၤလၢဆီၣ်ထွဲမၤစၢၤလီၢ်ခံကဘၣ်အိၣ် ထံကီၢ်လၢအမၤသကိးနၤကဘၣ်သ့ တၢ်စုကဝဲၤန့ၣ် ပှၤဆါနၤလၢဖီၣ်သဲစးကဘၣ်သ့ အဝဲန့ၣ် မ့ၢ်သ့မးန့ၣ် နသုးန့ၣ်အိၣ်လၢကလီၢ်ကန့ၢ်လီၤ. နသုးလၢကလီၢ် နသုးန့ၣ် အိၣ်လၢကလီၢ်န့ၣ် တၢ်အီၣ်တၢ်အီန့ၣ် ကလဲၤဒီဒူၣ် တၢ်စုကဝဲၤန့ၣ် နကဘၣ်ပှ့ၤအီၤဒီဒူၣ်လီၤ. အဃိန့ၣ် နကလဲၤပှ့ၤထီၣ်ကျိချံလၢသူမှဲကျိကၢၢ်ခိၣ်လၢဖးဖီမုၢ်န့ၣ် နသုးအိၣ်လၢဒီးကလီၢ်တသ့နီတဘျီဘၣ်. မ့ၢ်ဘျီဒုန့ၣ် နကပှ့ၤဝဲဒၣ်ကျိခဲကဲန့ၣ် ကျိတခိၣ်န့ၣ် မ့မ့ၢ်တပီၢ်န့ၣ် ပှၤဆါနၤသၢပီၢ်လွံၢ်ပီၢ် ယဲၢ်ပီၢ်ဃုပီၢ်န့ၣ် နကမၤထီၣ်နသုးပတီၢ်တုၤလၢအဂၤလၢကလီၢ်န့ၣ် လ့ၤတက့ၤတသ့ဘၣ် တၢ်လၢတဖီၣ်သဲစးဘၣ်န့ၣ် အိၣ်ဒီဒူၣ်ညါအဃိန့ၣ် အဝဲန့ၣ် ပှၤကညီတၢ်ပၢၢ်ဆၢလၢကဘၣ်ကွၢ်ဆၢၣ်မဲာ်ဝဲဒၣ် မ့ၢ်န့ၣ် မ့ၢ်လၢတဂၤယတၢ်ထံၣ်အီၤန့ၣ် ပှၤကညီသုးန့ၣ် ပတဲလဲၣ် အသံဘူးလီၤ ပှၤကညီသုးန့ၣ်သံဘူးလီၤ. ကၢ်သိးသုးခိၣ်တ့ဝဲတဲဝဲန့ၣ် ပကဘၣ်နၢ် သုးခိၣ်တ့ဝဲတဲအီၤန့ၣ် ယကနၣ် ယတူၢ်လိာ်လီၤ တဲဝဲဒၣ်ခီမီ ပမ့ၢ်သံလၢပထံပကီၢ်အဂီၢ် ပမ့ၢ်သံဒီး မ့ၢ်သံလၢကီၢ်သူလ့ၤမ့ၢ်န့ၢ်အဂီၢ်ဒီး ပသံမုာ်မး တဲဝဲဒၣ်. ဒီးမ့ၢ်ဝဲ ခဲခဲန့ၣ် နမ့ၢ်သံနာ်ဂ့ၤန့ၣ် မ့ၢ်တဲအတိၤလၢနမ့ၢ်လၢကီၢ်သူလ့ၤကန့ၢ်ဘၣ်. ပမ့ၢ်ကွၢ်လၢပှၤလၢအဂံၢ်ဘါဆူၣ်ကတၢၢ် ပှၤလၢအိၣ်ဒီးတၢ်စိနီၤမၤဒိၣ်ဝဲ KNU လီၤ. KNU န့ၣ် ပတဲလဲၣ် တဂၤမးတအိးထီၣ်ကီၢ်ဖိလၢထံသဘျ့ကီၢ်သဘျ့ဘၣ်. ဟးလူၤတဲဒၣ်ထဲ federal လီၤအဃိန့ၣ် တၢ်လၢ federal တမ့ၢ်ထံသဘျ့ကီၢ်သဘျ့ဘၣ်. အဃိန့ၣ် တၢ်ဂ့ၢ်သ့ၣ်တဖၣ်န့ၣ်အီၤဒုန့ၣ် အကဲတၢ်ဂ့ၢ်ကီဖးဒိၣ်ညါမး. အဃိန့ၣ်ဒီး ပှၤလၢအမၤတၢ်ပၢၢ်ဆၢ ပှၤလၢအကဲသုးသ့ၣ်တဖၣ်န့ၣ် အနံၣ်အလါန့ၣ် တူၢ်ဘၣ်ဝဲဒၣ်တၢ်ဝဲန့ၣ်. အဃိန့ၣ် မ့ၢ်ဒၣ်ကီတဂၤ အဒိမ့မ့ၢ်လၢ နမ့ၢ်မၢပှၤခးပယီၤဒီး နမၤထီၣ်ဆှၢမၤစၢၤအီၤ မ့ၢ်န့ၢ်လၢလၢပှဲၤပှဲၤ, လိၣ်ဘၣ်ကဘီယူၤ နဆှၢန့ၢ်အီၤကဘီယူၤ, လိၣ်ဘၣ်မျိာ်ယူၤဒီး နဆှၢန့ၢ်မျိာ်ယူၤ ဒ်သိးအမဲရကၤဆှၢလီၤန့ၢ် Ukraine အမဲရကၤဆှၢလီၤန့ၢ်အံၣ်စရ့လးဒီး တၢ်ဂ့ၢ်ကီအိၣ်သ့ဧါ ဝဲန့ၣ်. နပှၤကညီသုးရဲၣ်န့ၣ် ယတဲနၤ, နမၤန့ၢ်အတၢ်စုကဝဲၤမ့ၢ်ဂ့ၤယါန့ၣ် ယတဲနၤ ပတဲနၤ အဘၣ်ဝဲဒၣ်တဒီၣ်ဃ့ ဒီးမိၢ်ကသၣ်လဲၤအူနာ်က့ တၢ်ဂ့ၢ်ကီတအိၣ်ဘၣ်. ပှၤကညီသုးန့ၣ် ပှၤကညီန့ၣ် ဘၣ်ဃးလၢအထံကီၢ်ပှၤကလုာ်အဂီၢ်န့ၣ် မၤဝဲတဲာ်တဲာ်ဖျုးဖျုး ဘၣ်သံနၤန့ၣ် တၢ်တလီၤကီသးသမူဘၣ်. ပှၤသုးဖိသ့ၣ်တဖၣ်န့ၣ် ဝဲန့ၣ် ယတၢ်လဲၤခီဖျိ ယတကဲဘၣ်သုးဝဲန့ၣ် ယထံၣ်ဘၣ်အိၣ်မးဝဲ ယထံၣ်ဘၣ်ယလဲၤအပိာ်ဘၣ်ခံန့ၣ် ယလဲၤပှၤသုးဖိသ့ၣ်တဖၣ်န့ၣ် တၢ်အဲၣ်ပှၤကလုာ်လၢသးပူၤန့ၣ် အိၣ်ပှဲၤပှဲၤလီၤ. မ့ၢ်ဘၣ်သံလၢထံကီၢ်ပှၤကလုာ်အဂီၢ်န့ၣ် တလီၤကီသးသမူဘၣ်. တၢ်သ့ၣ်တဖၣ်န့ၣ် အိၣ်လီၤပှၤသုးဖိန့ၣ် အဝဲနာ်က့အီၤန့ၣ်န့ၣ် နမ့ၢ်ကဲခိၣ်ကဲနၢ်တဂၤန့ၣ် ဘၣ်ကြၢးဆိကမိၣ်တၢ်လၢပှၤသးသမူကီၢ်ဖျၢၣ်န့ၣ် အိၣ်ဒၣ်လုၢ်ပှ့ၤလီၤ. အဝဲန့ၣ်တၢ်သ့ၣ်တဖၣ် နပှၤလၢအသံတဂၤန့ၣ် ဘၣ်သံလၢကကီၢ် ဒီးလုၢ်ပှ့ၤဒၣ်ဝဲမး အဝဲန့ၣ်. အဝဲန့ၣ်ပှၤသုးဖိန့ၣ် အဒိကပှၤကညီဖိခဲခဲန့ၣ် တလိၣ်လၢကဘီယူၤဘၣ်. မ့ၢ်ဧါ, အစှၤကတၢၢ်န့ၣ် ကျိချံန့ၣ် နမၤန့ၢ်အီၤမ့ၢ်လၢပှဲၤ, ဒီးတၢ်စုကဝဲၤဒ်သိးလၢကျိသ့ၣ်တဖၣ်န့ၣ် မၤန့ၢ်အီၤမ့ၢ်လၢမ့ၢ်ပှဲၤန့ၣ် တၢ်ဂ့ၢ်ကီတအိၣ်ဘၣ်. ပှၤသ့ၣ်တဖၣ်န့ၣ် မၤဝဲသ့, အဝဲဒၣ်မၤဝဲဘူးလီၤ. နာ်က့ခဲန့ၣ် ကျိချံတၢ်လဲၤမးန့ၣ် နးတချုးနကန့ၢ်ဘၣ်ကျိချံအဂီၢ်န့ၣ်. အဃိန့ၣ်ဒီး ပှၤတပှ့ၤ ပှၤတဆါခီလီၤန့ၢ်နၤ ပှၤဘၣ်ဆါခိၣ်သကိးန့ၣ်န့ၣ် အကဲတၢ်ဂ့ၢ်ကီဖးဒိၣ်ညါမး တၢ်ဂ့ၢ်ကီလၢ ဘၣ်ကွၢ်ဆၢၣ်မဲာ်အသးလၢတၢ်လဲၤကျဲလၢ federal ဝဲန့ၣ် ပှၤကညီဖိတကဘၣ်ကွၢ်ဆၢၣ်မဲာ်, ဒီးပှၤမ့ၢ်စဲးလဲၤဒံး federal ဝဲန့ၣ်ဒီး ပှၤကညီဖိန့ၣ်ကဘၣ်ကွၢ်ဆၢၣ်မဲာ်ဒၣ်ဝဲလီၤ. ဒီး တၢ်ဃူတၢ်ဖိးန့ၣ် ယထံၣ်လၢအအိၣ်တသ့ဘၣ်, ဒီးတလဲၤတုၤလၢဖီတၢၣ်နီတလိၣ်ဘၣ်ဒီး အနံၣ်မ့ၢ်အါလါ တၢ်လၢတၢ်ပၢၢ်ဆၢန့ၣ် မၤနံၣ်မ့ၢ်အါလါမ့ၢ်အါလီၤန့ၣ် ပှၤကညီဖိနာ်က့န့ၣ် ပတဲလၢကမျၢၢ်သ့ၣ်တဖၣ်န့ၣ် တမ့ၢ်လၢကဆီၣ်ထွဲမၤစၢၤနၤလၢၤဘၣ်. ဒီးပှၤနမၤဒ်ယံာ်ဒီးပှၤတၢ်ထံၣ် နသ့ၣ်တဖၣ်ဒီးလီၤမုၢ်လီၤဖး ပှၤသူၣ်လီၤဘှံးသီဘျါဝဲလီၤဒီး နၤဃုကျဲယၤဃုကျဲလီၤ. မ့ၢ်တၢ်လဲၤတခါနလဲၤ ဒီးယုၢ်ဒီပျၢၤလၢအတလဲၤတုၤနီတလိၣ်ဘၣ်ဒီး ပှၤတပျၢ်နခံလၢၤဘၣ်မး အဲၣ်ဒိးတဲ မ့ၢ်ဧါ. ခီမ့ၢ်ဝဲပတၢ်ပၢၢ်ဆၢ ပမ့ၢ်တဲတၢ်ကတိၤလၢမၤသးလၢကါတခိၣ်လၢပှၤဒိးဝဲဒီး အတလဲၤဆှၢပှၤနီတလိၣ်ဘၣ်. ဒီးလဲၤလူၤဘိလီၤသိၣ်လဲၤလူၤ ဒီးလဲၤလူၤဘိလီၤသိၣ်လဲၤလူၤဘှီထီၣ်လဲၤလူၤနာ်က့န့ၣ် အတလဲၤတုၤနီတလိၣ်လၢယံာ်လီၤ ပှၤစံၣ်လီၤလၢကါပူၤတဂၤဂၤလီၤ. ပှၤစံၣ်လီၤလၢကါပူၤလီၤ ပှၤဃုကါလၢအသီလီၤ ပှၤဒိးထီၣ်ဝဲလၢအသီလီၤ. သ့ၣ်ညါဝဲကါလၢအသီတခိၣ်န့ၣ် ပှၤဒိးပှၤကလဲၤဆှၢအီၤလၢ ဖဲလဲၣ်အီၤဒီး တသ့ၣ်ညါဝဲန့ၣ် နာ်က့တၢ်တခါလၢပှၤတူၢ်ဘၣ်ဝဲန့ၣ် ကါတခိၣ်ယဒိးနံၣ်ပှဲၤလံ အတလဲၤဆှၢနီတလိၣ်အဃိန့ၣ် ယကဒိးက့ၤလၢကါလၢအသီတခိၣ် မ့ၢ်သံတသံမ့ၢ်မူတမူန့ၣ် အဝဲန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အကဲဝဲ nature လီၤမး တၢ်ဘၣ်တ့လီၤဝဲန့ၣ် မ့ၢ်ဧါ. အဝဲန့ၣ် တၢ်ဆီတလဲလၢပှၤခိၣ်နူာ်ကိးမုၢ်အိၣ်ဒီး ပထံၣ်ဘၣ်ယၤသိးလၢ DKBA မ့ၢ်ဂ့ၤ PC မ့ၢ်ဂ့ၤ KTLA ဂ့ၤ BGF မ့ၢ်ကဲလဲၣ် တၢ်ဂ့ၢ်သ့ၣ်တဖၣ်န့ၣ် ပာ်လီၤမ့ၢ်ဧါ. ဒ်သိးယတဲဝံၤလံ ယၤသိးလၢ PC ဂ့ၤ BGF ဂ့ၤ KTLA သ့ၣ်တဖၣ် ကက့ၤမၤသကိးဒီး KNU အဂီၢ်န့ၣ် အကဲထီၣ်သးဖးကီညါမး မ့ၢ်မ့ၢ်လဲၣ် KNU တၢ်အိၣ်သးန့ၣ် ပှၤသ့ၣ်ညါဝဲလၢာ်လံမး မ့ၢ်လဲၣ်ဒီး KNU န့ၣ် အအိၣ်မူဒ်လဲၣ် အအီၣ်ဒ်လဲၣ် အမၤဝဲဒ်လဲၣ် အအီၣ်ဒ်လဲၣ်န့ၣ် ပှၤသ့ၣ်ညါဝဲလၢာ်လံ အနံၣ်ပှဲၤလါပှဲၤန့ၣ် ဒီးပှၤဃုကျဲလၢပှၤကစၢ်ဂီၢ်လီၤ. အဃိန့ၣ် ပှၤတဖှဲးန့ၣ် ဃုကျဲလၢကစၢ်ဂီၢ် ဒီးပှၤလၢ ဒီးပှၤတနီၤယၤသိးလၢအိၣ်လၢဒဲကဝီၤဝဲဒၣ်ဒီး ထံဂၤကီၢ်ဂၤအိးထီၣ်သးဒီး ပှၤလဲၤဆူထံဂၤကီၢ်ဂၤန့ၣ် ပမ့ၢ်လၢတအဲၣ်ပှၤကလုာ်ဘၣ်မ့ၢ်အဲၣ်နာ်က့န့ၣ် ပှၤကွၢ်လၢတၢ်အိၣ်သးန့ၣ် တၢ်လီၤဆီလၢပှၤဂီၢ်တအိၣ်ဘၣ်မး အဃိန့ၣ်ဒီး ပှၤလဲၤဆူဒံးထံဂၤကီၢ်ဂၤ ဒီးကကဲနာ်က့လၢဒဲကဝီၤပူၤနာ်က့န့ၣ် ခီဖျိလၢယိၤ ပဒိၣ်သ့ၣ်တဖၣ်န့ၣ်ဒီး ဟ့ၣ်ထီၣ်ကဟ့ၣ်ဝဲတၢ်ခွဲးတၢ်ယာ်ဒီး ဆိကမိၣ် ယိၤပဒိၣ်မ့ၢ်ဟ့ၣ်ဝဲတၢ်ခွဲးတၢ်ယာ်ကါအံၤဒီးန့ၣ် ဆူညါဒီးနံၣ် 20 ဒီး ဆိကမိၣ်ဒဲကဝီၤဒုးတအိၣ်လၢၤဘၣ်မး မ့ၢ်လဲၣ်ဒဲကဝီၤသ့ၣ် ပှၤအိၣ်လၢဒဲကဝီၤပူၤန့ၣ် ခါဆူညါန့ၣ် အတက့ၢ်လၢဆိကမိၣ်ယိၤန့ၣ် ကဟ့ၣ်လီၤဝဲလၢတၢ်ဂီၤလါ တခါခါဒီး ကကဲထီၣ်က့ၤဝဲလၢထံဖိကီၢ်ဖိ တယီကဆီကဆီဒီး ကကဲထီၣ်က့ၤလၢထံဖိကီၢ်ဖိလီၤမး အဃိန့ၣ်ဒီး အဝဲန့ၣ်မ့ၢ်တၢ်ဂ့ၤလၢပှၤကညီဖိအဂီၢ်လီၤ မ့ၢ်လဲၣ် တၢ်လၢပှၤကဲ တၢ်လၢတၢ်ဘၣ်ကီဘၣ် ပှၤအိၣ်လၢဒဲ နအိၣ်လၢဒဲ ဘၣ်ကီဘၣ်ခဲဒဲကဝီၤပူၤန့ၣ် တမ့ၢ်တၢ်လၢအဂ့ၤဘၣ်မး အဝဲန့ၣ် ကိးလီၤဝဲကိးလၢနကဲထီၣ်တဘျီန့ၣ် dependent မးနီၤ နဘၣ်ဒိးသန့ၤပှၤလၢ နဘၣ်ဒိးသန့ၤအသးလၢပှၤဂၤထီဘိန့ၣ် တမ့ၢ်တၢ်လၢအဂ့ၤဘၣ်တၢ်သ့ၣ်တဖၣ်န့ၣ် အဃိန့ၣ်ဒီး တၢ်ဆီတလဲဒုးအကအိၣ်မးလီၤဆီဒၣ်လၢပှၤဒဲကဝီၤဖိအဂီၢ် အဃိန့ၣ်ဒီး ပကက့ၤကွၢ်က့ၤ ပကခိးကွၢ်က့ၤခါဆူညါ အဃိန့ၣ် နာ်က့န့ၣ် တမံၤတမံၤ ပှၤမ့ၢ်လဲၤလၢကီၢ်ပယီၤ federal န့ၣ် မ့ၢ်ဒၣ် internal conflict လီၤ ပလီၢ်တဲဝဲဒၣ် မ့ၢ်ဒၣ်ဟံၣ်ဖိဃီဖိတၢ်ဂ့ၢ်ကီအဃိဒီး ပှၤကညီဖိန့ၣ် ကဘၣ်ပှ့ၤဟုပှ့ၤဘျၣ်တၢ်စုကဝဲၤန့ၣ် ပဘၣ်သ့ၣ်ညါ နမ့ၢ်ပှ့ၤဟုပှ့ၤဘျၣ်တၢ်စုကဝဲၤန့ၣ် လၢတက့ၤနဒုးပယီၤန့ၣ်တန့ၢ်ဘၣ် တၢ်ဂ့ၢ်ကီဖးဒိၣ်ကံ အဝဲန့ၣ်ဒီးနစ့နာ်က့န့ၣ် တအါထီၣ်လၢၤဘၣ်. ဒီးပှၤလၢဟ့ၣ်တၢ်ရဲၣ်နၤယံာ်ဟ့ၣ်ဝဲတပ့ၢ်လၢၤဘၣ်. ဒူဖိတဝီဖိန့ၣ် ဘၣ်ဟ့ၣ်တၢ်လဲၤလူၤယံာ်ဒီးတူၢ်ဝဲတပ့ၢ်လၢတမၤဃုာ်နၤလၢၤဘၣ်. အနံၣ်အါလါန့ၣ် မတဂၤမးတမၤဃုာ်နၤဘၣ်. အဝဲန့ၣ်တၢ်တခါန့ၣ်လၢပဘၣ်သ့ၣ်ညါမး. ဒီးပမ့ၢ်က့ၤကွၢ်ကဒါလၢဟီၣ်ခိၣ်ဂီၤန့ၣ် ပှၤကညီဖိန့ၣ် ပှၤကညီဖိန့ၣ် က့ၤကွၢ်ဟီၣ်ခိၣ်ဂီၤဖဲမးနီၤ. ဟီၣ်ခိၣ်ဂီၤန့ၣ် ပယီၤဟီၣ်ခိၣ်ဂီၤဖဲဖဲန့ၣ် ဆွဲလီၤန့ၢ်သုပယီၤဟီၣ်ခိၣ်ဂီၤဖဲကဲး, ပယီၤဟီၣ်ခိၣ်ဂီၤန့ၣ် ပယီၤဟီၣ်ခိၣ်ဂီၤန့ၣ် အအိၣ်ကကါအံၤမ့ၢ်ဧါ, ဟီၣ်ခိၣ်ဂီၤအိၣ်ကကအံၤ, အိၣ်ဝဲကကအံၤန့ၣ် အဝဲလီၤဝဲကအံၤ, ပှၤကညီန့ၣ် မ့ၢ်လီၢ်ကီၢ်ထံကီၢ်န့ၣ် အညီကတၢၢ်တဘိန့ၣ် တဲထံသဘျ့ကီၢ်သဘျ့မ့ၢ် federal ဘၣ်, အကဘၣ်ဟံးန့ၢ်ဝဲတၢ်လီၢ်လၢ အ control န့ၢ်ဝဲတခါခါ, အခီမီယသးခၢၣ်သးတကုာ်န့ၣ် တၢ်လီၢ်ခံတကုာ်အံၤ စးထီၣ်ဖဲဃိၣ်သၢဖျၢၣ်ဆၢလာ်မ့ၢ်ဂ့ၤန့ၣ် ဖၠးတဲဝံၤဖြးဝံၤလီၤန့ၣ် ယီၤတ့ၢ်ဝံၤတၢ်တကုာ်န့ၣ်, ဟံးန့ၢ်တၢ်ဘံၣ်တၢ်ဘၢတကုာ် ခီမီန့ၣ် ဟံးန့ၢ်မၤခဲလၢာ် ပၢလီၤတုၤလၢမၤန့ၢ်ခဲလၢာ်, ခီမီန့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲး, တၢ်ဒုးဝဲကယံာ်ပှဲၤလါလဲၣ်, ဘျီန့ၣ် ကလၢာ်ဝဲသုးဖိဆံးအါလဲၣ်, သုးကဘၣ်သံဆံးအါလဲၣ်, ဘၣ်ဒိဆံးအါလဲၣ်, ဒီးကျဲၤဝဲယလီၤတံၢ်လီၤဆဲးန့ၣ် ဟံးန့ၢ်တၢ်တကုာ်လီၤန့ၣ် တုၤလၢဟံးန့ၢ်လံလီၤန့ၣ်, ဘၣ်မနုၤလဲၣ် တၢ်လီၢ်ဝဲန့ၣ် တၢ်လီၢ်န့ၣ် အတမ့ၢ်လၢအလဲၤထီၣ်လဲၤကိၢ်ဘၣ်, မ့ၢ်ဝဲလဲၣ် ယကဒါလီၢ်ခံ မ့ၢ်ဝဲလဲၣ်, နမ့ၢ်မၤတၢ်ဒုးတၢ်ယၤဒ်တကလုာ်ဃီန့ၣ် အကဲဘျုးကဲဖှိၣ်မး, ခီမီတၢ်ဒုးတၢ်ယၤလၢ နကဘၣ်ဖျးဝဲဒၣ် နကဘၣ်ဖျးတဲာ်ဝဲဒၣ်မး, အခဲနကွၢ်မ့ၢ်ဧါ, အဃိဒီး စးထီၣ်ဖဲ အဒိ အအံၤစးထီၣ်ဖဲဖဲမ့ၢ်ဧါနီၤ, အအံၤစးထီၣ်ဖဲဖဲန့ၣ် ဖၠးတဲဝဲဖဲဖြးဖဲန့ၣ်, ဖၠးတဲဝဲဖြးလီၤန့ၣ် ဆီလီၤကသုးဖိပှဲၤပှဲၤ, ဖၠးတဲဝဲဖြးဖဲဖဲန့ၣ်, မ့ၢ်ဝဲလဲၣ်န့ၣ် ဖၠးတဲဝဲမ့ၢ်န့ၢ်လံဘျီန့ၣ်, ပယီၤန့ၣ် အဝဲကဘၣ်ဟဲက့ၤဝဲလၢပီၣ်လဲၣ်ပူၤတခါ, ဒီးကဘၣ်ဟဲက့ၤဝဲလၢကဘီယူၤခံခါလီၤ. အဝဲန့ၣ် ကဘၣ်ဟဲကဘီယူၤခံခါလီၤ. တၢ်လၢပီၣ်လဲၣ်ပူၤဃီဒုန့ၣ် တၢ်စူၤခါန့ၣ် ပှၤလ့ၣ်ထီၣ်လ့ၣ်လိၤညီအသုး အဘီယူၤ နတၢ်အိၣ်နာ်က့န့ၣ် လိၣ်လိၣ်ဝဲကီ, မ့ၢ်လီၤန့ၣ် လၢကဘီယူၤနာ်က့န့ၣ် အမ့ၢ်ဟဲလီၤနၤအက့ၤလီၤ ဟဲလီၤအက့ၤ ဟဲဝဲက့ၤလီၤ, ဟဲလီၤနၤကကၠီလီၤဘၣ်ကီအဃိန့ၣ် နာ်က့န့ၣ် ပှၤကညီန့ၣ် ကဘၣ် calculate ဝဲဒၣ် ကထီၣ်ဝဲဒၣ်တၢ်လီၢ်တကုာ်န့ၣ် စးထီၣ်လၢ တဝဲၢ်တုၤလၢသုးခိၣ်တုၤလၢပီၣ်လဲၣ်ပူၤန့ၣ် ကဘၣ် calculate ပှၤသုးဖိကလၢာ်ဆံးအါလဲၣ် ဘျီတၢ်ဒုးန့ၣ် ကယံာ်ဆံးအါလဲၣ် က့ကလၢာ်ဆံးအါန့ၣ် ကဘၣ်ရဲၣ်ကျဲၤအဒိ, မ့ၢ်ရဲၣ်ကျဲၤဘၣ်ကဝဲ 5 နံၣ်အတီၢ်ပူၤန့ၣ် ရဲၣ်ကျဲၤဘၣ်ကဲန့ၣ် ကနးနးန့ၣ် အဝဲန့ၣ် ခီမီနမ့ၢ်လဲၤလၢထံသဘျ့ကီၢ်သဘျ့မးလီၤ. အဒိဒီးတၢ်လီၢ်ဝဲန့ၣ် control အမ့ၢ်န့ၢ်လံဘျီန့ၣ် နပၢအမ့ၢ်န့ၢ်လံဘျီန့ၣ် နမ့ၢ်ပၢ အတမံၤတမံၤဂ့ၤန့ၣ် အဝဲနမ့ၢ်အဲၣ်ဒိးလဲၤထံသဘျ့ကီၢ်န့ၣ် နကြၢးဘူၣ်ဘၣ်ဒီးတၢ်သဘျ့မး, ဘၣ်မနုၤဃိလဲၣ် နမ့ၢ်တဘူၣ်ဘၣ်တၢ်သဘျ့ဘၣ်န့ၣ် တၢ်ဂ့ၢ်ကီအိၣ်တခါလၢ နပှ့ၤတၢ်စုကဝဲၤတဖိးသဲစးဘၣ်. ဘျီဒုးပှၤ China န့ၣ်တဖိးသဲ, နမ့ၢ်ဘူၣ်ဘၣ်တၢ်သဘျ့န့ၣ် ကျဲကိးအိၣ်ဒၣ်လၢနပှ့ၤတၢ်စုကဝဲၤန့ၣ် ကဖိးသဲစး ကပအိၣ်ထီၣ်လီၤမးလၢခံန့ၣ် ပှၤက China န့ၣ် ကီမ့ၢ် China က့န့ၣ် နမ့ၢ်သးလၢထံကီၢ်တဘ့ၣ်ဘ့ၣ်တၢ်ဘၣ်ဘျုးဝဲအဃိန့ၣ် ကျဲကိးအိၣ်ထီၣ် ခီမီန့ၣ် အဝဲန့ၣ် န control မ့ၢ်န့ၢ်ထဲတကုာ်လံဘျီန့ၣ် လၢခံန့ၣ် နမုၢ်မၤမုၢ်ကျိၤဝဲၤကွာ် နမၤတၢ်ပၢတၢ်ပြး နသူၣ်ထီၣ်ဒ်သိးထံကီၢ်တဘ့ၣ်ဒီး လၢခံ တၢ်မၤလၢန declare ဆၢကတီၢ်ဒံးဘၣ်သ့ၣ်ဒီး လၢနဘူၣ်ဘၣ်တၢ်ဒီး နကဘၣ်ဘူၣ်ဘၣ်ဒီးလၢကီၢ်သူလ့ၤဒီတဘ့ၣ်လီၤ. နာ်က့လၢနဒုးအီၤမ့ၢ်န့ၢ်ထဲတကုာ်ဒၣ်နမးမး, ဘၣ်မနုၤဃိလဲၣ်န့ၣ် နမ့ၢ်တမၤဒ်န့ၣ်ဘၣ်န့ၣ် ပှၤကညီတၢ်ပၢၢ်ဆၢန့ၣ် ခါဆူညါန့ၣ် ပမ့ၢ်ကွၢ်က့ၤန့ၣ် ပှၤအိၣ်ဆၢထံဆၢကီၢ်ဆၢရၢအံၤန့ၣ် ခဲခဲန့ၣ် ပှၤကဲသုးမ့ၢ်ဂ့ၤ ပှၤကဲဝဲ KNLA သုးမ့ၢ်ဂ့ၤ ပှၤကဲဝဲ KNDO မ့ၢ်ဂ့ၤ ပှၤကဲဝဲဒၣ် KTLA မ့ၢ်ဂ့ၤ ပှၤကဲဝဲဒၣ် PC မ့ၢ်ဂ့ၤ ပှၤကဲဝဲဒၣ် DKBA မ့ၢ်ဂ့ၤ ပှၤကဲဝဲဒၣ် BGF ဒၣ်လဲာ်န့ၣ် တနီၤနီၤန့ၣ် အိၣ်ဒီးယိၤတၢ်ဂီၤခိၣ်န့ၣ် ခီမီန့ၣ် အိၣ်လၢထံဆၢကီၢ်ဆၢလဲၣ်လီၤ. မ့ၢ်လဲၣ် အသ့ၣ်ညါဝဲဒၣ်တၢ်လၢ အသ့ၣ်ညါဒၣ်လၢပယီၤန့ၣ် တမ့ၢ်ပှၤလၢအယိၤတီဘၣ်ဒီး ပှၤသ့ၣ်တဖၣ်န့ၣ် တနီၤနီၤအိၣ်လၢပယီၤကျါတမုာ်ဘၣ်. တမ့ၢ်လၢပှၤအိၣ်ညီနုၢ်ညီဒွးလၢပယီၤကျါယ့ဘၣ်. ဘျီဒုန့ၣ် အိၣ်မ့ၢ်မုာ်နာ်က့န့ၣ် အိၣ်နၢ်တံၢ်အိၣ်နၢ်ကၠိအဃိဒီး တၢ်အိၣ်သးမ့ၢ်ဒ်လဲၣ်ဒ်လဲၣ်န့ၣ် အတက့ၢ်လၢဝဲစံၣ်ဃီၤလၢယိၤကီၢ်လီၤ. မ့ၢ်လဲၣ် တၢ်ဂ့ၢ်ပၣ်န့ၣ် အိၣ်မးဝဲလၢပှၤကညီတၢ်အိၣ်သးအဃိန့ၣ် နာ်က့အီၤဒုဒီး ပှၤကညီတၢ်ဂ့ၢ်ကီန့ၣ်လၢ အဝဲဒၣ် အဝဲတၢ်လီၢ်တၢ်ကျဲလီၤ လီၤတံၢ်လီၤဆဲးလၢအကစၢ်ကပၢဘၣ်ဝဲဒၣ်ဒီးမ့ၢ်ဂ့ၤ လၢအဝဲဒၣ် အကအိၣ်ဒီးတၢ်ဘံၣ်တၢ်ဘၢလီၢ်တအိၣ်ဘၣ်မး ပှၤကညီတၢ်အိၣ်သးခဲန့ၣ် တၢ်ဘံၣ်တၢ်ဘၢလီၢ်တအိၣ်ဘၣ်. တုၤလၢနတၢ်ဘံၣ်တၢ်ဘၢလီၢ်တအိၣ်ဘၣ်ဘျီဒုန့ၣ် နကစၢ်တၢ်လီၢ်တအိၣ်ဘၣ်လီၤဒီး ပှၤတပာ်ကဲနၤယ့ဘၣ် တၢ်ဒ်ဘၣ်န့ၣ်အိၣ်မး. အဃိန့ၣ်ဒီး အဝဲန့ၣ်တခါ အဂၤတမံၤအီၤဒုန့ၣ် ခဲခဲပကထံၣ်လီၤလၢပယီၤန့ၣ် ပယီၤဟဲထီၣ်က့ၤဒၣ်က့ၤဒ်ဝဲတၢ်လီၢ်အသိး သ့ကါနံၤနီၤမ့ၢ်ဂ့ၤ ဒ်သိးပကတဲမးလၢဖးအါကျဲအံၤ ဝဲကျဲမုၢ်ဖးထီတဘိဝဲ ပန့ၣ်ဝဲဒၣ်ကိးလၢ Asia Wave ပယီၤထီၣ်ကဒါ Asia Wave န့ၣ် ယဲန့ၣ်ယတဲဝံၤတဘျီလံ. ပယီၤထီၣ်ကဒါ Asia Highway ဝဲန့ၣ် Asia Highway ဝဲန့ၣ် လဲၤဝဲဒၣ်လဲၤဝဲတကါအံၤမးနီၤ ဟဲထီၣ်ဝဲကါအံၤက့ၤဒၣ်လၢမဲၢ်စီးဖဲဖဲ မဲၢ်စီးဖဲဖဲ ရၤမတံန့ၣ်အိၣ်ဖဲဖဲက့လီၤ. ဒီး Asia Highway န့ၣ် ဟဲလီၤဖဲတၢ်ခွဲးဖးသးဖဲတကုာ်ဖဲ အဝဲန့ၣ် Asia Highway န့ၣ် မ့ၢ်လဲၣ် အကဲတၢ်ထံၣ်န့ၣ် အကဲမုၢ်ကျိၤဝဲၤကွာ်ကျဲဒ်မ့ၢ် ဘၣ်ဆၣ်က့န့ၣ် ပဘၣ်သ့ၣ်ညါမီၣ်လမၠဲၣ်အိၣ်ဖဲ တၢ်လၢမီၣ်လမၠဲၣ်န့ၣ် အကဲဝဲဒၣ်ပယီၤသုး အဝဲဒၣ်သုးဝဲလီၢ်ခိၣ်သ့ၣ်ဖးဒိၣ်လၢကီၢ်ပယီၤန့ၣ် ပာ်လီၤဝဲလွံၢ်တီၤယဲၢ်တီၤန့ၣ် ပာ်ဖဲန့ၣ် မီၣ်လမၠဲၣ်န့ၣ်အိၣ်ဖဲန့ၣ် အဃိန့ၣ်ဒီး Asia Highway ဝဲန့ၣ် အဝဲ အကဲဝဲတၢ်ဂ့ၢ်ကီလၢမီၣ်လမၠဲၣ်ကွၢ်ယမ့ၢ်လဲၣ် အဒိပှၤကညီအဝဲန့ၣ် နမ့ၢ်ကွၢ်က့ၤ ပှၤကညီန့ၣ် အမ့ၢ်ဟံးဃာ်ဝဲ Asia Highway ဝဲန့ၣ် ယံာ်ယံာ်ယံာ်လီၤန့ၣ် ပယီၤန့ၣ် တၢ်ဟဲနုာ်န့ၣ် ကလီၤစှၤ မ့ၢ်ဘျီန့ၣ် ပကထံၣ်ဘၣ်လၢဖးအါန့ၣ်အိၣ်ဖဲ ဖးအါန့ၣ်အိၣ်ဖဲဖဲန့ၣ်အဃိန့ၣ်ဒီး ပှၤကညီန့ၣ် အမ့ၢ်ဟံးဃာ်ဝဲ Asia Highway မ့ၢ်ယံာ်ထီၣ်ယံာ်လီၤန့ၣ် အဂံၢ်ကဆူၣ်ထီၣ် အဂံၢ်မ့ၢ်ဆူၣ်လီၤန့ၣ် ပယီၤန့ၣ် ကဟ့ၣ်တၢ်ပယီၤလၢကီသ့ မ့ၢ်လဲၣ် ပှၤကညီန့ၣ် တၢ်လီၢ်တဖၣ်ဟံးဝဲမ့ၢ်န့ၢ်အဒိ ပှၤကညီဟံးမ့ၢ်န့ၢ်တုၤလၢကီးတရံးလီၤန့ၣ် ပယီၤသုးဝဲၤလီၢ်ခိၣ်သ့ၣ်လၢမော်လမြိုင်ဝဲန့ၣ် ကဘၣ်ဒိလီၤ. ဘၣ်ဒိန့ၣ် ပယီၤသုးအိၣ်လီၤဝဲလၢ တဝဲၢ်သ့ၣ်တဖၣ်န့ၣ် လဲၤဝဲတန့ၢ်လၢၤဘၣ် ခါဆူညါန့ၣ် အလဲၤဝဲဒၣ်ကျဲလၢထံ ဒီးကဘီယူၤခံခါလီၤ. တၢ်လၢထံဒီးကဘီယူၤန့ၣ် ထံဒီးကဘီယူၤန့ၣ် ထံဒ်အဝဲ ပတဲလၢအဂံၢ်ဘါတဆူၣ်ယၤသိးကဘီယူၤ, ကဘီယူၤဒီးအဂံၢ်ဘါဆူၣ်တကဲး လဲၤခးဒၣ်လဲၤခးဝဲက့ၤ လဲၤခးဝဲက့ၤအဃိဒီး နတၢ်လီၢ်တၢ်ကျဲမ့ၢ်တဂ့ၤဘၣ်ဒီး ဘၣ်ဒိနၤဆါအံၤ. အဃိန့ၣ် တၢ်ဂ့ၢ်ကီလၢပှၤကညီဖိဘၣ်ကွၢ်ဆၢၣ်မဲာ်ဝဲန့ၣ် တၢ်စုကဝဲၤန့ၣ်တဲ အစှၤကတၢၢ်န့ၣ် ပှၤကညီဖိန့ၣ် အပှ့ၤကဘီယူၤ တၢ်ခွဲးတၢ်ယာ်မ့ၢ်တအိၣ်ဘၣ်သနာ်က့န့ၣ် အပှ့ၤဝဲကျိခးကဘီယူၤန့ၣ် တၢ်ခွဲးတၢ်ယာ်မ့ၢ်အိၣ်န့ၣ် အတစိဒံးဘၣ်. နာ်က့န့ၣ် ခီဖျိလၢပှၤဂဲၤဆၢထၢၣ်အသိးလၢယတဲမုၢ်ကီၢ်လံ ခီဖျိလၢပှၤဂဲၤဆၢထၢၣ်ခဲခဲအံၤန့ၣ် ဒ်သိးလၢ ခီဖျိလၢပှၤဂဲၤဆၢထၢၣ်ဝဲဒ်သိးလၢပှၤလူၤတဲဝဲဒၣ်လၢကီၢ်ပယီၤ federal ကီၢ်ပယီၤ federal ကီၢ်ပယီၤ democracy န့ၣ် အကဲဝဲ ထံလီၢ်ကီၢ်ပူၤတၢ်ဒုးတၢ်ယၤ, တၢ်လၢထံလီၢ်ကီၢ်ပူၤတၢ်ဒုးတၢ်ယၤန့ၣ် အဝဲလၢ federal ဝဲန့ၣ် တၢ်လၢထံလီၢ်ကီၢ်ပူၤတၢ်ဒုးတၢ်ယၤဝဲန့ၣ် တၢ်သိၣ်တၢ်သီအိၣ်လၢ UN တၢ်သိၣ်တၢ်သီအိၣ်န့ၣ် လ့ၣ်တက့ၤပှၤတဘၣ်လဲၤမၤဆိဘၣ်. အခီမီန့ၣ် စုခိၣ်သၣ်မ့ၢ်ဒိၣ်တဂၤဒီးမးလီၤ, စုခိၣ်သၣ်မ့ၢ်ဆံးတဂၤဒီးနးလီၤမး အတၢ်န့ၣ်လဲၤယါန့ၣ်. အဃိန့ၣ် တၢ်လၢပှၤကညီဘၣ်ကွၢ်ဆၢၣ်မဲာ်ဒၣ်န့ၣ် စးထီၣ်လၢပှၤကညီတၢ်ပၢၢ်ဆၢစးထီၣ် ပတဲမး စီၤဘီကၠံသံဝံၤလီၢ်ခံန့ၣ် ပှၤကညီတၢ်န့ၣ်လဲၤယါန့ၣ်မးမးလီၤ. ခီမီနကပှ့ၤတၢ်စုကဝဲၤနာ်က့န့ၣ် နပှ့ၤတၢ်ခွဲးတၢ်ယာ်တအိၣ်ဘၣ်, ပှၤ China တၢ်ခွဲးတၢ်ယာ်တအိၣ်ဘၣ်, နဘၣ်မၤမုၣ်မၤဘျၣ်န့ၣ်အဃိန့ၣ် ပထံၣ်လၢပှၤကညီန့ၣ် တုၤလၢ တၢ်ဂ့ၢ်ဒ်ယဲယဲလီၤဒီး တၢ်လီၤမုၢ်လီၤဖးတၢ်တနၢ်န့ၣ်လီၤသးန့ၣ် အကဲသးလၢတၢ်ကပၣ်န့ၣ်ပၣ်မး, ခီမီတၢ်ဖိးသဲစးန့ၣ် မ့ၢ်တၢ်လၢအရ့ဒိၣ်လီၤမး. အိၣ်ထါညါတဲတဖးထီနၤအဃိန့ၣ်ဒီး တဲဆိပှဲၤလီၤ တဲက့ၤလၢခံဒီး အဃိန့ၣ် မ့ၢ်ဧါ, အဃိန့ၣ် မ့ၢ်လဲၤလၢထံသဘျ့ကီၢ်သဘျ့န့ၣ် ကျဲၤကိးဟိထီၣ်သး အိၣ်လီၤ. မ့ၢ်တလဲၤထံသဘျ့ကီၢ်သဘျ့ဘၣ်ဒီး ကဘၣ်က့ၤမၤဒ်သိး PC ဒီး ကဘၣ်က့ၤမၤ ကဘၣ်မၤဒ်သိးနီၣ်ဂံၢ်ခံနီၣ်ဂံၢ်သၢမး. အဝဲန့ၣ် အမ့ၢ်အဲၣ်ဒိးခးပယီၤ, မ့ၢ်အဲၣ်ဒိးခးပယီၤ မ့ၢ်တအဲၣ်ဒိးမၤသကိးပယီၤန့ၣ် ကဘၣ်ဝဲလဲၤဒၣ်လၢထံသဘျ့ကီၢ်သဘျ့လီၤ. မ့မ့ၢ်လၢမ့ၢ်အိၣ်ယၤသိး KNU မၤဝဲန့ၣ် တဂၤလၢယတၢ်ပဲာ်ထံနီၤဖးန့ၣ် အမၤဒၣ်ဝဲအနံၣ်တကထိန့ၣ် တလဲၤနီတဘျီဘၣ်. ဒီးယကွၢ်လၢပှၤပဲာ်ထံနီၤဖးတၢ်န့ၣ် တဘျုးဂၤန့ၣ် တလီၤဆီဒီးယပဲာ်ထံနီၤဖးဘၣ်. တမ့ၢ်လၢပအဲၣ်ဒိးတဲဆါ KNU ဘၣ်မး, ခီမီတၢ်တခါလၢ ပသ့ၣ်ညါဒီးပမၤလိဘၣ်က့ၤဒီး ဟီၣ်ခိၣ်ချၢန့ၣ် ပှၤလၢအဒုးတၢ်လၢ federal န့ၣ် တအိၣ်နီတဒူၣ်ဘၣ်. အဃိန့ၣ် မ့ၢ်တၢ်လီၤကမၢကမၣ်တဖးဒိၣ်တခါ ပှၤဒုးတၢ်လၢထံသဘျ့ကီၢ်သဘျ့တအိၣ်ဒီဒူၣ်မး နာ်က့ မၤန့ၢ်ဝဲအိၣ် တမၤန့ၢ်ဝဲဘၣ်အိၣ်ဒီး မၤန့ၢ်ဝဲတဖှံတဝါအိၣ် မၤန့ၢ်ဝဲတက့တခီအိၣ်မးဝဲန့ၣ် တၢ်တခါလၢအိၣ်ဒီးဒိတဲာ်လီၤတံၢ်လီၤဆဲးမး. မ့မ့ၢ်လၢတၢ်ပှၤဒုးတၢ်လၢ federal ဟီၣ်ခိၣ်ချၢတအိၣ်ဘၣ်. အဃိန့ၣ်ဒီး သုမ့ၢ်သ့ၣ်ညါလၢပှၤဒုးတၢ် federal မ့ၢ်လၢထံဂၤကီၢ်ဂၤတဘ့ၣ်ဘ့ၣ်ဒီးတဲကျၢၤယၤက့ၤ, ယနာ်က့ဒီး ယကဖးလိ ယကမၤလိအါထီၣ်က့ၤမးနီၤ. အဃိန့ၣ်ဒီး မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤတဒိၣ်ဆံးလီၤ. အဃိန့ၣ် အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ ပှၤဒိကနၣ်တၢ်ဖိကိးဂၤဒဲးမးနီၤ.